ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ယကဟဲတဲကဒီးတၢ်တ့ပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တ့ပူတၢ်လၢပျၢၤလၢယကဟဲတဲအီၤဆၢကတီၢ်နၣ်ရံၣ်ခဲအံၤ အခိၣ်တီန့ၣ်မ့ၢ်ဝဲဒၣ် နီၢ်သီသံၣ်ဒီးဂုၢ်ပယိၤအတၢ်တ့ပူတၢ်လၢပျၢၤန့ၣ်လီၤ. နီၢ်သီသံၣ်ဒီးဂုၢ်ပယိၤအတၢ်တ့ပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ. ခဲအံၤဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢနီၢ်သီသံၣ်ဒီးဂုၢ်ပယိၤအတၢ်တ့ပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ဒူသဝီအိၣ်ဝဲဒၣ်တဖျၢၣ်နီၤ, ဒီးဒူသဝီတဖျၢၣ်န့ၣ်န့ၣ် အိၣ်သူၣ်လီၤသးပကတဲလၢညါလၢပျၢၤဖးယံာ်လံနီၤ. ဒီးဒူသဝီတဖျၢၣ်န့ၣ်န့ၣ် မုာ်မး ပကတဲဒူဖိသဝီဖိလၢအိၣ်ဖဲန့ၣ်သ့ၣ်တဖၣ်န့ၣ်န့ၣ် တ့အိၣ်ဝဲဒၣ်ဟံၣ်လၢပကတဲတ့ဝဲဒၣ်လၢဝၣ်လၢသ့ၣ်လီၤနီၤ. တမ့ၢ်လၢကတ့ဟံၣ်ဖးဒိၣ်ဟံၣ်ဒိၣ်ကျိၤသွါဒုတအိၣ်ဘၣ်. ဒီးဒူဖိသဝီဖိလၢအိၣ်ဖဲန့ၣ်သ့ၣ်တဖၣ်န့ၣ် ခီဒုန့ၣ်န့ၣ် ဖံးအီၣ်မၤအီၣ်တၢ်ဘၣ်ဃးလၢပကတဲ သူၣ်အီၣ်ဘုမၤအီၣ်စ့ သူၣ်အီၣ်ဖျးအီၣ်တၢ် ဘုၣ်ဆၣ်ဖိကီၢ်ဖိ ဘုၣ်ထီဘုၣ်ဆီဘုၣ်ကျီၢ်ပနၢ်နီၤ. ဒီးမ့မ့ၢ်ပကတဲဒူသဝီဖဲန့ၣ်တဖျၢၣ်အီၤဒုန့ၣ်န့ၣ်နီၤ အိၣ်စ့ၢ်ကီးဝဲဒၣ်ဒီးထံဖိကျိဟဲလီၤဒီးသ့ၣ်မုၢ်ဝၣ်ဘိပျီလါဟ့ သ့ၣ်ထူၣ်ဝၣ်ထူၣ်လါဟ့ဂ့ၤမးနီၤ. ဒီးကလံၤဖိသ့ၣ်မနၤအီၤဒီးဟဲ, ဒီးဂၤတမံၤခီဒုန့ၣ်န့ၣ် အိၣ်စ့ၢ်ကီးဒီးထိၣ်ဖိလံၣ်ဖိလၢယူၤဝ့ၢ်ဝီၤကိးပသူကိးပလီကိးကမၢၤစံၣ်စိးမုာ်ဒိၣ်မး. ဒီးပကတဲလၢသဝီတဖျၢၣ်န့ၣ်ပူၤန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးပကတဲပှၤဒီမါဝၤခံဂၤ, ဒီးပကတဲပှၤဒီမါဝၤခံဂၤန့ၣ်န့ၣ် အမါတဂၤန့ၣ်ဟီ ပှၤကိးဝဲဒၣ်အမံၤလၢနီၢ်သီသံၣ်နီၤ. ဒီးတၢ်လၢနီၢ်သီသံၣ်တဂၤန့ၣ်ခီဒုန့ၣ်န့ၣ် မ့ၢ်ပိာ်မုၣ်ဖိတဂၤလၢဒၢထီၣ်ဝဲဒၣ်သီသီလီၤနီၤ ထီၣ်ပှၢ်န့ၣ်. ဒီးနီၢ်သီသံၣ်န့ၣ် ပကတဲအိၣ်ဝဲဒၣ်ဒီးအဝၤန့ၣ်ဒီး ဒၢထီၣ်ဝဲဒၣ် ပကတဲတၢ်ဆၢကတီၢ်အနံၤအသီအလါအါထီၣ်ဘျီန့ၣ်န့ၣ် ပကတဲဒၢပှၢ်လီၤလံနီၤ တၢ်တဘျီညါန့ၣ်ဒု. ဒီးနီၢ်သီသံၣ်န့ၣ် တုၤလၢပကတဲအဒၢဟဲပှၢ်ထီၣ်ဘျီဒီး ဖဲန့ၣ်ဘျီဒုန့ၣ်န့ၣ် ပကတဲ တုၤလၢတၢ်ဆၢကတီၢ်ဘၣ်ထီၣ်ဝဲဒၣ်ဘျီလၢ ပကတဲဒၢပှၢ်ထီၣ်ဘျီဒီး ဖဲန့ၣ်ဒီး ပကတဲဘူးတ့ၢ်မးလၢကဘၣ်အိၣ်ဖျဲၣ်အဖိလီၤ. ဒီးတၢ်လၢနီၢ်သီသံၣ်ခီဒုန့ၣ်န့ၣ် အိၣ်ဝဲဒၣ်လၢသဝီဖဲန့ၣ်အပူၤဒီး တမ့ၢ်လၢ ပကတဲအအိၣ်ဒီးမိၢ်ဒီးပၢ်အိၣ်ဒီးမံၤပှၢ်ဘၣ်နီၤ. စးထီၣ်လၢအထီၣ်ပှၢ်လံဘျီဒီး အဝဲတ့အိၣ်ဝဲဒၣ်အဟံၣ်လီၤဆီအဒဲဖိတဖျၢၣ် တ့ဝဲဒၣ်လၢပကတဲတယံၤတဘူးဒီးအမိၢ်ပၢ်ဟံၣ်ဒီးအမံၤပှၢ်ဟံၣ်နီၤ. ဒီးနီၢ်သီသံၣ်န့ၣ်ဒီး ပကတဲတနံၤဘၣ်တနံၤဒီး အိၣ်တၢ်မ့ၢ်ကၢၣ်တၢ်ကျူသးဒီး အဝဲလဲၤဟးဝဲလၢအမံၤပှၢ်ဟံၣ်တဘျီ, မ့တမ့ၢ်ဘၣ်ဒီးက့ၤဟးက့ၤဝဲဒၣ်လၢအမိၢ်ပၢ်ဟံၣ်တဘျီတဘျီ. ဒီးမ့မ့ၢ်လၢအဝၤတခီဒုန့ၣ်န့ၣ် လဲၤဝဲဒၣ်လၢကျိး, လဲၤဝဲဒၣ်လၢစ့ၤ လဲၤဖံးလဲၤမၤ လဲၤသူၣ်ဘုသူၣ်ဟုကျီနီၣ်ကျီမနုၤမတၤ လဲၤဘုၣ်ကျီလဲၤကွၢ်ကျီနီၤ. ဒီးနီၢ်သီသံၣ်န့ၣ် အဝဲအိၣ်ဝဲဒၣ်ပကတဲ တနံၤဘၣ်တနံၤ တနံၤဘၣ်တနံၤဒီး ဒ်ပှၤမိၢ်ဒၢတဂၤအသိးဟီဒုဒီး တမ့ၢ်လၢဖံးတၢ်မၤတၢ်ကဲအါဘၣ်, အိၣ်ဒီးအိၣ်လၢဟံၣ်, မ့မ့ၢ်လၢဝၤဟီဒီးလဲၤဖံးလဲၤမၤတၢ်လၢကျိး. ဒီးပကတဲဘၣ်တနံၤတခီန့ၣ်န့ၣ် နီၢ်သီသံၣ်န့ၣ် အဝဲက့ၤဟးဝဲဒၣ်လၢအမိၢ်ဟံၣ်နီၤ. ဒီးအဝဲက့ၤဟးဝဲဒၣ်လၢအမိၢ်ဟံၣ်န့ၣ် သီသီတနံၤန့ၣ် အဝဲက့ၤအိၣ်ဝဲဒၣ်လၢအမိၢ်ဟံၣ်. မ့မ့ၢ်လၢအဝၤခီဒုန့ၣ်ဒီး လဲၤဖံးလဲၤမၤလဲၤဝဲဒၣ်လၢကျိးဒီး ပကတဲလဲၤဖံးလဲၤမၤတၢ်ယါ. ဒီးနီၢ်သီသံၣ်န့ၣ်န့ၣ်နီၤ ပကတဲအဝဲက့ၤဟးဝဲလၢအမိၢ်ဟံၣ်န့ၣ်ဒီး သီသီတနံၤန့ၣ် အိၣ်ဝဲဒၣ်လၢအမိၢ်ဟံၣ်ဒီး ပိာ်သကိးတဲသကိးတၢ်ဒီးအမိၢ်ပၢ်အီၣ်မ့ၤအီထံနီၤ. ဒီးပကတဲအဝဲက့ၤဝဲဒၣ်လၢအမိၢ်ဟံၣ်န့ၣ်ဒီး တၢ်ဆၢကတီၢ်ယံာ်ထီၣ်လီၤဒီး ပကတဲမုၢ်ဟါလံနီၤ တၢ်တနံၤန့ၣ်ဒီး အဝဲတဲဒၣ်ဒီးအမိၢ်န့ၣ် အစ့ထီၣ်နီၤနီၤ အဝဲတဲသကိးတၢ်ဒီးအမိၢ်ပၢ်ဒီးဒီပုၢ်ဒီဝဲၢ်သ့ၣ်မနၤ. ဒီးမ့မ့ၢ်လၢအဝၤခီဒုန့ၣ်န့ၣ် လဲၤမၤတၢ်လၢကျိးဟဲက့ၤလံနၤနီၤ. ဒီးအဝၤန့ၣ်လဲၤမၤတၢ်လၢကျိးဟဲက့ၤလံဘျီဒီး အဟဲက့ၤတုၤန့ၣ် တထံၣ်ဝဲဒၣ်အမါနီၢ်သီသံၣ်ဘၣ်နၤ. ဒီးဆိကမိၣ်ဝဲဒၣ်ဒီးအမါတဂၤအံၤမ့ၢ်ဒီးလဲၤယံာ်တုၤက့ၤတုၤက့ဖဲလဲၣ်နၤ. ကိးနံၤကိးနံၤက့ၤဟးလၢမိၢ်ပၢ်ဟံၣ်ဒီး မ့တမ့ၢ်ဘၣ်လဲၤဟးလၢ မံၤပှၢ်ဟံၣ်မနၤဒီး ဟဲက့ၤတုၤဆိ လၢတၢ်တနံၤညါဒီး ဟဲက့ၤတတုၤဒ်လဲၣ် ယလဲၤမၤတၢ်လၢကျိးဟဲက့ၤလံ. ဒီးမ့မ့ၢ်နီၢ်သီသံၣ်အဝၤခီဒုန့ၣ်န့ၣ် ဘၣ်ယိၣ်ဘၣ်ဝဲဒၣ် ဘၣ်ယိၣ်ဝဲဒၣ်တၢ်လၢအမါဂီၢ်နီၢ်သီသံၣ်ဒိၣ်မးလီၤ. ဒီးနီၢ်သီသံၣ်ဟီဒုန့ၣ်ဒီး က့ၤဟးလၢအမိၢ်ဟံၣ်န့ၣ်နီၤ ပကတဲတုၤလၢမုၢ်ဟါ မုၢ်ဟါလီၤယဲၢ်ယီၤယဲၢ်ယီၤ မုၢ်ဘူးတုၤလၢမုၢ်ကခံးလီၤဘျီဒီး အဝဲတဲဘၣ်န့ၢ်အမိၢ်အပၢ်န့ၣ်နီၤ, မိၢ်ပၢ်ဧၢ, ခဲကဒုယကဘၣ်က့ၤလီၤ, မုၢ်ဟါလီၤယီၤထီၣ်လံ, ခဲမုၢ်ကယဝၤဟဲက့ၤလၢဟံၣ် ယဝၤမ့ၢ်တထံၣ်အါဘၣ်န့ၣ် ယဝၤကသူၣ်ကိၢ်သးကိၢ်ဒၣ်လၢယဂီၢ်ဘၣ်ကီး ယကဘၣ်က့ၤလၢဟံၣ်လီၤ. ဒီးအဝဲမ့မ့ၢ်လၢအမိၢ်ဟီဒုန့ၣ်န့ၣ် တဲဘၣ်န့ၢ်အီၤန့ၣ် ဖိမုၣ်နီၢ်ဧၢ, မုၢ်နၤယီၤလံဒီးက့ၤဝဲလၢတဂ့ၤမး, ဒီးနဒၢ နဟၢဖၢအီၤဒီးဒိၣ် နဒၢအီၤဒီးပှၢ်လီၢ်လံ နက့ၤလၢကျဲ ခဲမုၢ်ကနခီၣ်မ့ၢ်ဘၣ်တိၢ်ဘၣ်တဲာ် နဟးလၢမုၢ်နၤတၢ်ခံးဂုၢ်သ့ၣ်ဒးဘီသ့ၣ်နၤဒီးတၢ်ဘၣ်ယိၣ်လၢနဂီၢ်အိၣ်က့ၤ, လၢဒူပူၤသဝီပူၤအံၤဒီး ပအိၣ်ဒၣ်လၢခိခိၣ်ပှၢ်လၢ်ကျါလၢကစၢၢ်ခိၣ်ကလိကျါအံၤဒီး ပနၢ်ဟူဝံၤက့ၤဝံၤက့ၤလီၤ. ဂုၢ်န့ၣ်ဟးထီၣ်ဟးလီၤ ဂုၢ်အ့ၣ်ဝဲကညီဝံၤက့ၤဝံၤက့ၤလီၤ. အဃိသတးန့ၣ်န့ၣ် နတဘၣ်လိၣ်က့ၤဘၣ်တဂ့ၤမး, မံတီၢ်ဒီးမိၢ်ဖဲဟံၣ်က့ၤလၢမုၢ်ဆ့ၣ်ထီၣ်မုၢ်ဂီၤခီမး, နဝၤန့ၣ်အိၣ်လၢဟံၣ်န့ၣ် အတဘၣ်တၢ်နီတမံၤဘၣ်ယိၤ. ဒီးနီၢ်သီသံၣ်ခီဒုန့ၣ်န့ၣ် တုၤလၢအမိၢ်တဲဘၣ်အီၤန့ၣ်ဘျီဒီး အဝဲခီန့ၣ် တဲဘၣ်န့ၢ်အမိၢ်, မိၢ် ယတက့ၤဘၣ်ဒုတသ့ဘၣ်, ယဝၤဒုအိၣ်ခိးယၤလၢဟံၣ် ခဲမုၢ်ကကဘၣ်ကိၢ်ဘၣ်ဂီၤတၢ်လၢယဂီၢ်ဘၣ်ဖုး, မုၢ်နၤယီၤလံန့ၣ် အအိၣ်ခိးယၤလီၤ. တၢ်လၢယဝၤန့ၣ်န့ၣ် ယမ့ၢ်ဟးန့ၣ်န့ၣ် ယတဲကျၢၤအီၤ ယမ့ၢ်တတဲကျၢၤဘၣ်အီၤဘၣ်န့ၣ် ခဲမုၢ်ကကသးကူၣ်တၢ်လၢယဂီၢ်, အတဘၣ်တၢ်နီတမံၤဘၣ်ယမိၢ်, ယက့ၤလၢကျဲန့ၣ်န့ၣ် ယက့ၤဘၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်သီသံၣ်အမိၢ်ခီဒုဒီးတဲဘၣ်န့ၢ်အီၤန့ၣ်, ဖိမုၣ်နီၢ်ဧၢဒီး နမ့ၢ်က့ၤဒီးက့ၤဧါနီၤ, သနာ်က့ဟီဒုန့ၣ်န့ၣ် နမ့ၢ်က့ၤဟီဒုဒီးမိၢ်ကဟ့ၣ်လီၤနၤဒီး မ့ၣ်အူအိးဆီဒၢနီတဖျၢၣ်, နမ့ၢ်က့ၤလၢကျဲန့ၣ် က့ၤကၠီၤ က့ၤလ့လီၤနခီၣ်ထံးဒီးကွၢ်လီၤနခီၣ်ထံးမ့ၢ်ဂ့ၤ. ဒီးဝံၤဖဲန့ၣ်အလီၢ်ခံဘျီဒုန့ၣ်န့ၣ် ပကတဲနီၢ်သီသံၣ်အမိၢ်န့ၣ်ဒီး က့ၤဟံးန့ၢ်ဝဲဒၣ်မ့ၣ်အူအိးဆီဒၢတဖျၢၣ်လီၤန့ၣ်ဒီး ပကတဲဒွဲၣ်ကဲၤလီၤဝဲဒၣ်အိးဆီဒၢမ့ၣ်အူန့ၣ်, ဒီးတုၤလၢအဝဲဒွဲၣ်ကဲၤလီၤဝဲဒၣ်မ့ၣ်အူအိးဆီဒၢမ့ၣ်အူဝံၤလီၤဒုန့ၣ်န့ၣ် ဟ့ၣ်လီၤဝဲဒၣ်အဖိမုၣ်နီၢ်သီသံၣ်န့ၣ်ဃဲနီၤ. ဒီးနီၢ်သီသံၣ်န့ၣ်ဒီးဟံးန့ၢ်ဝဲဒၣ်မ့ၣ်အူအိးဆီဒၢလၢအမိၢ်ဟ့ၣ်လီၤဝံၤလီၤဒီး အဝဲတဲန့ၢ်အမိၢ်န့ၣ်, မိၢ်ဧၢ ယကက့ၤလီၤနီၤ, မုၢ်နၤတၢ်ခံးမုၢ်နၤယီၤလံ ခဲမုၢ်ကယဝၤကအိၣ်ခိးယၤလၢဟံၣ်ဖးယံၤဖးထၢဒီးကသးကိၢ်တၢ်လၢယဂီၢ်ဘၣ်ကး, လၢခဲမုၢ်ဆ့ၣ်တနံၤဒီးမး ယကဟဲဟးလၢနအိၣ်ယၤ. ဝံၤလီၤဒီးအမိၢ်အဒုတဲန့ၢ်အီၤ, ဖိမုၣ်နီၢ်န့ၣ် က့ၤဒီးက့ၤဧါနီၤ, က့ၤဂ့ၤဂ့ၤ ဒီးနဒၢအီၤဒီးပှၢ်လံ နဒၢဒိၣ်ထီၣ်လံ နဟးလၢမုၢ်နၤတၢ်ခံးန့ၣ်ဒီးကွၢ်လီၤနခီၣ်ထံးဂ့ၤဂ့ၤ ပလီၢ်သူၣ်ပလီၢ်သးယ့ၢ်လၢဂုၢ်သ့ၣ်ဒးဘီမတၤ. ဒီးတုၤလၢအဝဲတဲဒၣ်ဒီးအမိၢ်ဝံၤဘျီဒီး နီၢ်သီသံၣ်န့ၣ် အဝဲက့ၤက့ၤဝဲဒၣ်လၢအဟံၣ်န့ၣ်, ဒီးအဝဲက့ၤလၢဟံၣ်လီၤဒီးက့ၤလၢကျဲတီၤလိၤန့ၣ် ပကတဲဒီးမုၢ်နၤတၢ်ခံးလံနီၤ ဖဲန့ၣ်န့ၣ်. ဒီးတုၤလၢမုၢ်နၤတၢ်ခံးဘျီဒီး အဝဲက့ၤဒီးက့ၤလ့ဝဲဒၣ်မ့ၣ်အူအိးဆီဒၢလၢအမိၢ်ဟ့ၣ်လီၤတဖျၢၣ်န့ၣ်, အဝဲက့ၤလၢကျဲဒီးလ့ဝဲဒၣ်ဒီးမ့ၣ်အူအိးဆီဒၢလၢအမိၢ်ဟ့ၣ်လီၤတဖျၢၣ်န့ၣ်ဒီး ပကတဲမုၢ်နၤတၢ်ခံးယါန့ၣ် လ့ဒၣ်လၢမ့ၣ်အူလၢပှၤဒွဲၣ်ယါန့ၣ်ဒီး ကွၢ်တၢ်ဖျါဒီးဖျါယဲ တမ့ၢ်ဖျါဆှံတဒိၣ်က့ဘၣ်. ဒီးနီၢ်သီသံၣ်န့ၣ် အဝဲက့ၤလၢကျဲတီၤလိၤန့ၣ် အဝဲက့ၤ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 ဘျီဒုန့ၣ်န့ၣ်နီၤ လၢတၢ်တဆိကမိၣ်တၢ်တပာ်သူၣ်ပာ်သးတဖျါမဲာ်အတီၢ်ပူၤန့ၣ်န့ၣ် နီၢ်သီသံၣ်န့ၣ် အဝဲက့ၤလၢကျဲဒီး အဝဲယီၢ်ဘၣ်ဝဲဒၣ်လၢဂုၢ်တဘိနၤနီၤ. ဒီးအဝဲယီၢ်ဘၣ်ဝဲဒၣ်ဂုၢ်တဘိန့ၣ်န့ၣ် ဘၣ်ဝဲဒၣ်လၢဂုၢ်ပယိၤဖးဒိၣ်နီၤ. ဒီးအဝဲယီၢ်ဝဲဒၣ်န့ၣ် တမ့ၢ်ဘၣ်လၢဂုၢ်ပယိၤဖးဒိၣ်အခိၣ်သၣ်ဃံအတီၤလိၤယဲဘၣ်, ယီၢ်ဘၣ်ဝဲဒၣ်တီတီဝဲဒၣ်ဂုၢ်ပယိၤဖးဒိၣ်တဘိန့ၣ်အမဲာ်န့ၣ်. ဒီးဖဲလၢနီၢ်သီသံၣ်န့ၣ် အဝဲယီၢ်ဘၣ်ဝဲဒၣ်ဂုၢ်ပယိၤဖးဒိၣ်တဘိန့ၣ် အမဲာ်ဘျီဒီး ဂုၢ်ပယိၤဖးဒိၣ်တဘိနာ်က့သ့ၣ်န့ၣ်ဒီး ဖုးဘၣ်သးလီၤဒီး အဝဲအ့ၣ်ဝဲဒၣ်နီၢ်သီသံၣ်အခီၣ်န့ၣ်နီၤ. တုၤလၢဂုၢ်ပယိၤဖးဒိၣ်တဘိန့ၣ် အ့ၣ်ဝဲဒၣ်နီၢ်သီသံၣ်အခီၣ်ဘျီဒုန့ၣ်န့ၣ် နီၢ်သီသံၣ်န့ၣ်ဒီး ကိးပသူလီၤဝဲဒၣ်လၢကလုၢ်ဖးဒိၣ်, အ့ အ့ ဆါဒိၣ်လံ, တၢ်မနုၤအ့ၣ်ယခီၣ်တခါလဲၣ်. ဒီးဖဲန့ၣ်ဘျီဒီးနီၢ်သီသံၣ်န့ၣ်ဒီး အဝဲရ့ကုာ်လီၤလီၤဃံအီၤထီခိၣ်ဝဲဒၣ်ဖဲဟီၣ်ခိၣ်ဖျၢၣ်လိၤန့ၣ်. ဒီးတုၤလၢနီၢ်သီသံၣ်န့ၣ် အဝဲလီၤဃံအီၤထီခိၣ်ဝဲဒၣ်ဖဲဟီၣ်ခိၣ်ဖျၢၣ်လိၤဘျီဒုန့ၣ်န့ၣ်နီၤ, နီၢ်သီသံၣ်န့ၣ်လီၤဃံလီၤဒီး ပကတဲအခိၣ်သၣ်ဃံန့ၣ် ဘၣ်ပိာ်ဝဲဒၣ်ဒီးလၢၢ်လီၤန့ၣ်ဒီး အခိၣ်သၣ်ဃံန့ၣ်တဲာ်လီၤ အခိၣ်သၣ်ဃံသွံၣ်. ဒီးမ့မ့ၢ်လၢအခီၣ်ဒုန့ၣ်န့ၣ် ဆါဒိၣ်မးနီၤ, နီၢ်သီသံၣ်န့ၣ် တဲဝဲဒၣ်အံၤ, တၢ်မနုၤအ့ၣ်ယခီၣ်လဲၣ်, ယခီၣ်ဆါဒိၣ်လံ. တၢ်ဒုးယဖိလီၤတဲာ်လံဧါသၢ, မ့ၢ်ယဖိလၢယဟၢဖၢပူၤတဂၤဒုးမ့ၢ်မၤယံာ်သးဒ်လဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်သီသံၣ်န့ၣ် ကိးပသူလီၤလၢကလုၢ်လီၤဒီးဖီၣ်လီၤဝဲဒၣ်အဟၢဖၢန့ၣ်. ဒီးမ့မ့ၢ်လၢဂုၢ်ပယိၤဖးဒိၣ်တဘိခီဒုန့ၣ်န့ၣ်နီၤ, တုၤလၢနၢ်ဟူလီၤဝဲဒၣ်လၢနီၢ်သီသံၣ်န့ၣ် ကိးပသူလီၤလၢကလုၢ်ဖးဒိၣ်ဒီး ပကတဲ အဝဲဒၣ်တဲဝဲဒၣ်လၢ တၢ်မနုၤအ့ၣ်ယခီၣ်လဲၣ်, မ့ၢ်ယဖိလီၤတဲာ်လံဧါသၢ, ဒီးယဖိလၢအိၣ်ယဟၢဖၢပူၤတဂၤ မ့ၢ်မၤယံာ်သးဒ်လဲၣ်ဘျီန့ၣ်ဒီး ဂုၢ်ပယိၤဖးဒိၣ်တဘိန့ၣ်န့ၣ် သ့ၣ်ညါဝဲလံနီၤ, တၢ်အံၤယအ့ၣ်ဘၣ်ပှၤမိၢ်ဒၢမုၢ်, ကဘၣ်မၤကကလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်တဘိန့ၣ်ဒီး အဝဲလိၣ်လီၤက့ၤသးလၢပှၤကညီမုၣ်တဂၤနီၤ. ဒီးအဝဲလိၣ်လီၤက့ၤသးလၢပှၤကညီမုၣ်တဂၤဘျီဒုန့ၣ်န့ၣ် အဝဲလဲၤဖီၣ်ဃုလီၤဝဲဒၣ်နီၢ်သီသံၣ်န့ၣ်နီၤ. ဒီးအဝဲလဲၤဖီၣ်ဃုလီၤဝဲဒၣ်နီၢ်သီသံၣ်ဘျီဒုန့ၣ်န့ၣ် အဝဲပာ်လီၤဝဲဒၣ်နီၢ်သီသံၣ်လၢအခီၣ်လိၤဘျီဒီး အဝဲတဲန့ၢ်ဝဲဒၣ်နီၢ်သီသံၣ်န့ၣ်, နီၢ်သီသံၣ်ဧၢ, ဝံသးစူၤလီၤ, ယတသ့ၣ်ညါလၢနမ့ၢ်ပှၤမိၢ်ဒၢဘၣ်, တၢ်အံၤဒီး ယတပာ်သူၣ်ပာ်သးယဲဘၣ်, နၤနာ်က့သ့ၣ်ဒီး နဟဲယီၢ်ဘၣ်ယမဲာ်ဒီး ယဖုးဘၣ်ယသးဒီး ယအ့ၣ်ဘၣ်စၢၤလိၤနခီၣ်. ယကကွၢ်ထွဲနၤဂ့ၤဂ့ၤလီၤ, ယကဘၣ်က့ၤကိးန့ၢ်နၤပှၤ သးပှၢ်လၢဟဲဟ့ၣ်ဒုးအိၣ်ဖျဲၣ်န့ၢ်နဖိဆံးဧါ, ခဲန့ၣ်ဒုးဘၣ်ဒီးနဖိဆံးကအိၣ်ဖျဲၣ်လီၤဧါသၢ, ဒီးမ့တမ့ၢ်ဘၣ် ယဘၣ်က့ၤကိးန့ၢ်နဝၤဟီဧါ. ဒီးတုၤလၢပကတဲဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် တဲဘၣ်နီၢ်သီသံၣ်ညါန့ၣ်ဘျီဒီး နီၢ်သီသံၣ်ခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ် အဝဲဒၣ်ဂုၢ်ပယိၤဖးဒိၣ်တၢ်ပိာ်မုၣ်တဂၤန့ၣ်န့ၣ်, နီၢ်ဧၢ, နတဘၣ်လိၣ်က့ၤကိးန့ၢ်ယၤပှၤကညီလၢၤဘၣ်, နက့ၤကိးန့ၢ်ယၤပှၤကညီတၢ်ဆၢကတီၢ်တချုးလၢၤဘၣ်. ယၤဒုးဘၣ်ဒီးယကဘၣ်သံဖဲလီၤ, ယတူၢ်ဘၣ်န အဝဲဒၣ်ဂုၢ်စုၣ်လၢအအ့ၣ်ယၤတဘိန့ၣ်န့ၣ် ဆါဒိၣ်မး, ခဲန့ၣ်ဒုးထီၣ်လၢယလိၤသပှၢ်ကတၢၢ်လီၤ. သနာ်က့ဟီဒုန့ၣ်န့ၣ် တၢ်ကတိၤလၢယအဲၣ်ဒိးမၢလိာ်ထွဲနၤန့ၣ်, ဖိလၢအိၣ်လၢယဟၢဖၢပူၤတဂၤအံၤန့ၣ် ယတူၢ်ဘၣ်လၢခဲန့ၣ်ကအိၣ်ဖျဲၣ်လီၤလီၤ, ယဟၢဖၢအီၤဆါထီၣ် ယဟၢဖၢအီၤတကံထီၣ်လံ ခဲန့ၣ်ဒုး အဃိသတးန့ၣ်န့ၣ် ယဖိတဂၤမ့ၢ်ဟဲအိၣ်ဖျဲၣ်လီၤန့ၣ် ကွၢ်ထွဲန့ၢ်ယၤဂ့ၤဂ့ၤ, တဘၣ်လိၣ်ပျဲအသးသမူဟးထီၣ်ကွံာ်တဂ့ၤ, ဟ့ၣ်ဒုးအိၣ်အီၤလၢ ဘီဘီညီညီကွၢ်ထွဲန့ၢ်က့ၤယၤဂ့ၤဂ့ၤ, တဘၣ်လိၣ်ဟ့ၣ်လီၤဆူပှၤအဂုၤအဂၤတဂ့ၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်ဟီဒီးတဲဘၣ်န့ၢ်နီၢ်သီသံၣ်န့ၣ်, မ့ၢ်နီၢ်သီသံၣ်, အဝဲနဖိတဂၤမ့ၢ်ဟဲအိၣ်ဖျဲၣ်လီၤန့ၣ် ယကကွၢ်ထွဲန့ၢ်က့ၤနၤဂ့ၤဂ့ၤလီၤ. ယတဟ့ၣ်ဒုးလၢအသးသမူကဘၣ်ဟးဂီၤတုၤဆူတၢ်ဟးဂူာ်ဟးဂီၤဘၣ်. ဒီးဖဲန့ၣ်ဘျီဒုန့ၣ်ဒီးတကၠိၢ်ဖိလီၤဒုန့ၣ် နီၢ်သီသံၣ်န့ၣ် ဟၢဖၢဆါထီၣ်နၤနီၤ. ဒီးနီၢ်သီသံၣ်န့ၣ် ဟၢဖၢဆါထီၣ်ဟၢဖၢတကံဘျီလီၤဒုန့ၣ်န့ၣ် အဝဲသ့ၣ်ညါလီၤအသးလံ, အဝဲဒုးအဖိဆံးကအိၣ်ဖျဲၣ်လီၤလီၤ. ဒီးဖဲန့ၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ဂုၢ်ပယိၤမုၢ်ပှၢ်တဘိန့ၣ်န့ၣ်, နီၢ်ဧၢ, ခဲကနံၣ်ဒုးယဖိဆံးကအိၣ်ဖျဲၣ်လီၤလီၤ. ယဟၢဖၢတကံလီၤလံ, မၤတပ့ၢ်လၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, မ့မ့ၢ်လၢဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်ခီဒီး တၢ်အံၤဒီးမ့ၢ်ဘၣ်မၤဒ်လဲၣ်နၤ လၢပှၢ်ပူၤဒီးတၢ်ခဲကျါတဘိဒီးပှၤခူပှၤကညီနီၤ လၢကျဲဆၢတီၤလိၤ လၢကျဲတီၤလိၤယါအံၤ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ဂုၢ်ပယိၤမုၢ်ပှၢ်တဘိန့ၣ်ဒီး ဖီၣ်န့ၢ်ဝဲဒၣ်နီၢ်သီသံၣ်အဟၢဖၢန့ၣ်, ဖီၣ်ဒုးဖီၣ်ကဒါဘ့ၣ်န့ၢ်ဝဲစံၣ်န့ၢ်ဝဲဒုးကဒါဒီးတကၠိၢ်ဖိဘျီဒုန့ၣ်န့ၣ်နီၤ, နီၢ်သီသံၣ်အဖိန့ၣ် ဟဲအိၣ်ဖျဲၣ်လီၤညီကဒါက့ၤက့ၤနီၤ. ဒီးတုၤလၢနီၢ်သီသံၣ်အဖိန့ၣ် ဟဲအိၣ်ဖျဲၣ်လီၤလီၤဒုန့ၣ်န့ၣ် ဘၣ်ဝဲဒၣ်လၢအပိာ်ခွါနီၤ, ဖိသၣ်ပိာ်ခွါဖိတဂၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်သီသံၣ်န့ၣ်, ဒ့မုၣ်ဧၢ, နဖိအိၣ်ဖျဲၣ်လီၤလံ. နကွၢ်ဝဲလံ နဖိန့ၣ်အပိာ်ခွါမုၢ်, နဖိခွါတဂၤဒိၣ်တၢ်လီၤအဲၣ်လီၤကွံဒိၣ်မး. ဒီးဖဲန့ၣ်ဘျီဒုန့ၣ်ဒီး ပကတဲဖိသၣ်ဖိန့ၣ်ဟီၣ်လဲၤကူနီၤ. ဒီးတုၤလၢနီၢ်သီသံၣ်န့ၣ်န့ၣ် အဝဲအိၣ်ဖျဲၣ်လီၤအဖိဆံးဝံၤဘျီဒီး အဝဲတဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်န့ၣ်, နီၢ်ဧၢ, ဒုးနဲၣ်ပၠးယၤယဖိမဲာ်သၣ်နီတဘျီယဲ, ယဘၣ်သးထံၣ်သးယဖိယဲ. ဒီးနတဲလၢယဖိပိာ်ခွါန့ၣ် ယဘၣ်သးထံၣ်မၤသးယဖိပိာ်ခွါနီတဘျီနၤ, မ့ၢ်ယဖိတဂၤမဲာ်သၣ်မၤသးဒ်လဲၣ်. ဒီးပကတဲတုၤလၢနီၢ်သီသံၣ်န့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် ယါန့ၣ်ဝံၤလီၤဒီး ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်န့ၣ် ကၠီၤလီၤဝဲဒၣ်ဖိသၣ်လီၤဒီး ဟဲက့ၤနဲၣ်ပၠးဝဲဒၣ်နီၢ်သီသံၣ်လၢအဖိမဲာ်သၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်သီသံၣ်န့ၣ်လီၤ ကွၢ်လီၤဝဲဒၣ်အဖိလီၤဒီး ဖီၣ်ဟုလီၤဝဲဒၣ်အဖိလီၤ နၢမူဝဲဒၣ်အဖိခိၣ်ကတိၤသၣ်နီၤ. ဒီးမ့မ့ၢ်လၢအဖိသၣ် ပကတဲအဖိပိာ်ခွါဖိတဂၤန့ၣ်န့ၣ် ကဲဝဲထဲတၢ်သွံၣ်အိၣ်ဝဲဒၣ်ဒီးအဒ့လၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်သီသံၣ်န့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်, နီၢ်ဧၢ, ခဲကနံၣ်ဒုးယၤဒုး ယသ့ၣ်ညါလီၤယသးလံ, ဘၣ်ဒီးဒုးယကဘၣ်သံလီၤ, ယသးသမူခးလီၤလီၤ. ယဂံၢ်ယဘါလၢယကစဲးကသါဒုးတအိၣ်လၢၤဘၣ်. အဃိသတးန့ၣ်န့ၣ် ဖိသၣ်ဖိတဂၤဒုးယကအးလီၤက့ၤလၢနစုပူၤဒီးယကဟ့ၣ်လီၤကွံာ်နၤလီၤ. ဖိသၣ်ဖိတဂၤအံၤန့ၣ် ကွၢ်ထွဲန့ၢ်ယၤဂ့ၤဂ့ၤ, တဘၣ်လိၣ်ပျဲလၢအသးသမူဟးထီၣ်ကွံာ်တဂ့ၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်အီၤဒုးဒီး တဲဘၣ်န့ၢ်ဝဲဒၣ်နီၢ်သီသံၣ်န့ၣ်, မ့ၢ်ယကကွၢ်ထွဲန့ၢ်က့ၤနၤဂ့ၤဂ့ၤ, နဖိတဂၤအံၤ အမ့မ့ၢ်ပှၤလၢအမိၢ်တအိၣ်ဘၣ်ဆၣ်သနာ်က့သ့ၣ်န့ၣ် အတအိၣ်မူဘၣ်ဒ်သိးပှၤလၢအမိၢ်တအိၣ်ဘၣ်နီၤ. ယကဟ့ၣ်ဒုးအိၣ်မူအီၤဂ့ၤဂ့ၤဝါဝါလၢကဘၣ်အိၣ်မူဝဲဒၣ်လၢတၢ်အိၣ်မူလၢအိၣ်ဂ့ၤအိၣ်ဝါလီၤ. တဘၣ်အိၣ်မူလၢဖှီၣ်ဖှီၣ်ယာ်ယာ်ဘၣ်. ယကကွၢ်ထွဲန့ၢ်က့ၤနဖိတဂၤဂ့ၤဂ့ၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢနီၢ်သီသံၣ်န့ၣ်ဒီး တဲဒၣ်ဒီးဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် စှၤကီးထံၣ်ဝံၤလီၤဒီး ပကတဲနီၢ်သီသံၣ်န့ၣ်နီၤ, ခီဖျိလၢဂုၢ်အစုၣ်ထီၣ်ဒီး အဝဲလီၤဃံၤဒီးအခိၣ်သၣ်ဃံဘၣ်ထံးဘၣ်ဒိဘၣ်ထံးဘျီဒုန့ၣ်န့ၣ် ပကတဲ အသွံၣ်အီၤဒီးကၢ်အဂံၢ်အီၤဒီးလီၤဘျီန့ၣ်ဒီး ပကတဲနီၢ်သီသံၣ်န့ၣ် အသးသမူဟးထီၣ်ကွံာ်ဖဲန့ၣ်. ဒီးတုၤလၢနီၢ်သီသံၣ်န့ၣ် အသးသမူဟးထီၣ်ကွံာ်ဖဲန့ၣ်ဘျီဒုန့ၣ် ဝံၤဘျီဒုန့ၣ်န့ၣ်နီၤ ပကတဲ ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်န့ၣ်နီၤ, တၢ်အံၤမ့ၢ်ကဘၣ်မၤဒ်လဲၣ်နၤ, ကွၢ်ဃီၤဝဲဒၣ်မ့ၢ်လၢနီၢ်သီသံၣ်တဂၤဒီးအတၢ်သံလံ, ဒီးဖိသၣ်ဖိတဂၤကဘၣ်လဲၤဟ့ၣ်က့ၤလၢမတၤတဂၤအိၣ်လဲၣ်ဒီးတသ့ၣ်ညါသ့ၣ်ခီလၢၤဘၣ်. သနာ်က့ဟီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်ဒုးဝဲ ကမၤထွဲဝဲဒ်သိး နီၢ်သီသံၣ်မၤလိာ်တ့ၢ်ပာ်အီၤအသိးလၢ ဖိသၣ်ဖိန့ၣ်န့ၣ် တဘၣ်လိၣ်ဟ့ၣ်လီၤဆူပှၤဂၤနီတဂၤတဂ့ၤ, ကွၢ်ထွဲန့ၢ်ယၤဂ့ၤဂ့ၤ. ဒီးအဃိသတးန့ၣ်ဒီး ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်ဒီး အဝဲကဟံးထီၣ်ဖီၣ်ထီၣ်က့ၤဝဲဒၣ်မူဒါဒ်နီၢ်သီသံၣ်မၤလိာ်တ့ၢ်ပာ်အသိး. ဒီးဖဲန့ၣ်ဝံၤဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်ဒီး ဆၢတဲာ်လီၤသးလၢယၤဒုး ယ အိၣ်မူဒ်သိးလၢဟုပယိၤဖးဒိၣ်တၢ်အိၣ်မူတသ့လၢၤဘၣ်. ခီဖျိလၢယဘၣ်ကွၢ်ထွဲက့ၤဖိသၣ်ဖိလၢအမ့ၢ်ဝဲဒၣ်နီၢ်သီသံၣ်အဖိခွါဖိတဂၤအဃိသတးန့ၣ်န့ၣ်, ယၤဒုးယကဘၣ်စဲးအိၣ်မူဒ်ပှၤကညီအက့ၢ်အဂီၤအတၢ်အိၣ်မူတဂၤအသိးလီၤ. ယကဘၣ်တ့အိၣ်လီၤဒီးယတၢ်လီၢ်တၢ်ကျဲ, ယကဘၣ်က့ၤအိၣ်လၢပှၢ်ပူၤဒီးဒဲ, ယကဘၣ်ကွၢ်လုၢ်ဒိၣ်လီၤဖိသၣ်တဂၤမူးမူးနီၢ်နီၢ်. ဒီးဖဲန့ၣ်ဘျီဒီးပကတဲ ဟုပယိၤဖးဒိၣ်မိၢ်ပှၢ်တဘိန့ၣ်န့ၣ်နီၤ, ကၠီၤလီၤဝဲဒၣ်ဒီးနီၢ်သီသံၣ်အဖိခွါတဂၤဘျီဒီး အဝဲက့ၤက့ၤဝဲဒၣ်လၢပှၢ်ပူၤ. ဒီးဟုပယိၤဖးဒိၣ်မိၢ်ပှၢ်တဘိန့ၣ်န့ၣ် တုၤလၢအဝဲက့ၤတုၤဝဲဒၣ်လၢပှၢ်ပူၤလီၤဒီး တဖျၢၣ်ညါန့ၣ်န့ၣ် ကွၢ်ဝဲဒၣ်ဒီးနီၢ်သီသံၣ်အဖိခွါန့ၣ် မ့ၢ်ကဘၣ်မၤယၤလဲၣ်နၤ တၢ်တဘျီညါဒုး န့ၣ်လီၤဒီးဖိသၣ်ဖိတဂၤဒီး မ့ၢ်ကဘၣ်ဒုးအီၣ်တၢ်အီၣ်ကလဲၣ်, ကဘၣ်ဒုးအီၣ်နုၢ်ကလဲၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဟုပယိၤဖးဒိၣ်မိၢ်ပှၢ်တဘိန့ၣ် ကွၢ်ဃီၤဝဲဒၣ်နီၢ်သီသံၣ်အဖိခွါအမဲာ်သၣ်န့ၣ်နီၤ, ကိးဝဲဒၣ်လၢဖိခွါ, ဖိခွါဧၢ, နတဘၣ်လိၣ်သးဆံးတဂ့ၤ, နမိၢ်လၢအနီၢ်ကီၢ်ကၢ်အသးသမူမ့ၢ်ဟးထီၣ်ကွံာ်, နမိၢ်မ့ၢ်တအိၣ်ဘၣ်ဆၣ်သနာ်က့သ့ၣ်န့ၣ် နၤန့ၣ် ယတပျဲအိၣ်နၤလၢတၢ်ဖှီၣ်တၢ်ယာ်တၢ်နးတၢ်ဖှီၣ်အလီၢ်ဘၣ်. ယကကွၢ်ထွဲနၤဂ့ၤဂ့ၤလီၤ. တုၤနနီၢ်ဒိၣ်ထီၣ်န့ၣ်န့ၣ် မုၢ်ကအိၣ်ဝဲတနံၤန့ၣ် နကဘၣ်ကဲထီၣ်ပှၤဒိၣ်တုာ်ခိၣ်ပှဲၤ ပှၤကူၣ်ဘၣ်ကူၣ်သ့, နကကဲထီၣ်ပှၤဖျိးစိ, နကအိၣ်ဘၣ်လၢလီၢ်လၢမုာ်မုာ်ခုၣ်ခုၣ်လီၤ. ဒီးဖဲန့ၣ်ဝံၤဘျီဒုန့ၣ်န့ၣ် တုၤလၢ ဟုပယိၤဖးဒိၣ်မိၢ်ပှၢ်ဘိန့ၣ် ကၠီၤဃာ်ဝဲဒၣ်ဒီးဖိသၣ်ဖိတဂၤန့ၣ် ယၤန့ၣ်ဝံၤဘျီဒီး အဝဲက့ၤလၢပှၢ်ပူၤဘျီန့ၣ် အဝဲဟးဃုတ့လီၤဝဲဒၣ်တၢ်လီၢ်တၢ်ကျဲနီၤ. အဝဲဃုတ့လီၤဝဲဒၣ်တၢ်လီၢ်တၢ်ကျဲ တ့လီၤဝဲဒၣ်ဒဲဖိတဖျၢၣ်, ဒီးအဝဲတ့လီၤဝဲဒၣ်ဒဲဖိတဖျၢၣ်လီၤဒုန့ၣ်ဘျီဒုန့ၣ်န့ၣ်နီၤ ပကတဲ ပာ်အိၣ်ဝဲဒၣ်ဖိသၣ်ဖိန့ၣ်, ပာ်အိၣ်ဝဲဒၣ်ဖိသၣ်ဖိလၢမ့ၢ်ဝဲဒၣ်နီၢ်သီသံၣ်အဖိခွါန့ၣ်န့ၣ် ပာ်အိၣ်ဝဲဒၣ်လၢဒဲပူၤ, ပာ်အိၣ်ဝဲဒၣ်လၢဒဲပူၤဘျီဒီး အဝဲဆိကမိၣ်ကဒံကဒါဘျီဒုန့ၣ်န့ၣ် ဒီးလၢတၢ်တသီခံသီတီၢ်ပူၤ မ့ၢ်ယကဘၣ်ဟ့ၣ်ဒုးအီၣ်ဖိသၣ်ဖိတဂၤလၢတၢ်အီၣ်မနုၤလဲၣ်. ဖိသၣ်ဖိဒီးနီၢ်ဆံးကိာ်ဖိဒုးကဘၣ်ဒုးအီၣ်လၢနုၢ်ထံလီၤ. ဘၣ်ဆၣ်သနာ်က့သ့ၣ်န့ၣ် မ့မ့ၢ်လၢယၤဒီးယနုၢ်ထံတအိၣ်ဘၣ်. အဃိသတးန့ၣ်ဒီး ယကဘၣ်လဲၤလၢဒူပူၤသဝီပူၤ, ယကဘၣ်လဲၤလၢပှၤကညီအိၣ်, ယကဘၣ်မၢပှၤဟ့ၣ်ဒုးအီၣ်ယၤဖိသၣ်နုၢ်ထံနီတဂၤဂၤလီၤ. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢလီၢ်ခံအီၤဒုန့ၣ် နီၢ်သီသံၣ်ခီဒုန့ၣ်န့ၣ် အဝဲသံတီၢ်တ့ၢ်ဝဲဒၣ်လၢကျဲပူၤန့ၣ်ဒီး အဝၤန့ၣ်အိၣ်ခိးကွၢ်ဝဲဒၣ်အီၤန့ၣ်, ပကတဲခီဖျိလၢအဝၤန့ၣ်အိၣ်ခိးဝဲဒၣ်အခိၣ်ယံၤတလၢလီၤဒီး ပကတဲ နီၢ်သီသံၣ်အဝၤန့ၣ် ဟဲလူၤဃုပိာ်ကၠိၣ်က့ၤဝဲဒၣ်နီၢ်သီသံၣ်နီၤလၢလီၢ်ခံအီၤန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်သီသံၣ်အဝၤန့ၣ် ဟဲလူၤပိာ်ကၠိၣ်က့ၤဝဲဒၣ် အမါနီၢ်သီသံၣ်ဘျီဒီး အဝဲဟဲဝဲဒၣ်လၢကျဲတီၤလိၤဘျီန့ၣ် ထံၣ်ဝဲဒၣ်လၢအမါနီၢ်သီသံၣ်န့ၣ် အခိၣ်သၣ်ဃံဒီးကဲထဲတၢ်သွံၣ်, ဒီးလၢအခီၣ်ဖီလာ်လၢပကတဲဖီလာ်တကုာ်အီၤဒီး ပကတဲအိၣ်ဖျဲၣ်လီၤအဖိအဃိသတးန့ၣ်န့ၣ် အိၣ်ထဲတၢ်သွံၣ်ဂီၤလၢတၢ်သွံၣ်နၢဆှံသ့ၣ်တဖၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢနီၢ်သီသံၣ်အဝၤန့ၣ် ဟဲထံၣ်ဝဲဒၣ်အမါနီၢ်သီသံၣ်န့ၣ် သးသမူဟးထီၣ်ကွံာ်လၢကျဲကပၤလီၤန့ၣ် နီၢ်သီသံၣ်အဝၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လီၤန့ၣ် အဟီၣ်ကိးပသူဒီးအဝဲဖုးဘၣ်သးနီၤ. ဒီးနီၢ်သီသံၣ်အဝၤန့ၣ် အဟီၣ်ကိးပသူလီၤဒီး ကိးလီၤဝဲဒၣ်လၢကလုၢ်ဖးဒိၣ်, မါသးဘိဧၢ, မ့ၢ်နဘၣ်တၢ်မနုၤလဲၣ်. ဒီးနဒၢဒီးနဟးအိၣ်ဖျဲၣ်ညီနဖိလၢကျဲတီၤလိၤကျဲကပၤ နလီၤဃံၣ်ဘၣ်ဒိ မ့ၢ်နဘၣ်ဒီးတၢ်မနုၤလဲၣ်နီၤ. ဒီးပမ့ၢ်တဲက့ၤလၢအဖုၣ်န့ၣ်န့ၣ် နီၢ်သီသံၣ်အဝၤန့ၣ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ် ဟီၣ်ကိးပသူကိးဘျီလီၤ ကၠီၤလီၤဝဲဒၣ်အမါနီၢ်သီသံၣ်န့ၣ် လဲၤစံၣ်ကၠီၤက့ၤဝဲဒၣ် အမါနီၢ်သီသံၣ်န့ၣ်လၢအမိၢ်ဟံၣ်န့ၣ်. ဒီးတုၤလၢအဝဲလဲၤကၠီၤက့ၤဝဲဒၣ်အမါနီၢ်သီသံၣ်န့ၣ်လၢအမိၢ်ဟံၣ်ဘျီဒီး က့ၤတဲဘၣ်က့ၤဝဲဒၣ်အမိၢ်န့ၣ်နီၤ, အမိၢ်ပၢ်သ့ၣ်တဖၣ်န့ၣ် ခဲန့ၣ်ဒုးယမါသံလံ, ယမါဒုးသးသမူဟးလီၤလံ. ဒီးမ့မ့ၢ်လၢဖိဆံးဖိသၣ်ဖိတဂၤဒုးလဲၤလီၤမၢ်ကွံာ်ဖဲလဲၣ်ဒုး ယတသ့ၣ်ညါလၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲနီၢ်သီသံၣ်အမိၢ်ပၢ်ဒီးဟီၣ်ဟီၣ်ယၢၤယၢၤ, မ့မ့ၢ်လၢနီၢ်သီသံၣ်အမံၤပှၢ်တခီပၤဒီးဟီၣ်ဟီၣ်ယၢၤယၢၤလီၤ. မၤတဘၣ်လၢၤဘၣ်ပှဲၤဒီးတၢ်သူၣ်အုးသးအုး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲနီၢ်သီသံၣ်အဝၤန့ၣ်ဒီး တုၤလၢထံၣ်လီၤဝဲဒၣ်အမါနီၢ်သီသံၣ်သံယါန့ၣ်ဘျီဒုန့ၣ်န့ၣ် မၤတဘၣ်လၢၤဘၣ် အိၣ်က့ၤလၢကဘၣ်ဘူၣ်ထီၣ်ဘၣ်တၢ်ဆီၣ်သီက့ၤလီၤနီၤ. ဒီးဖဲန့ၣ်ဘျီဒီးနီၢ်သီသံၣ်န့ၣ် ဘၣ်တၢ်ဆီၣ်သီက့ၤအီၤ ဘၣ်တၢ်ခူၣ်လီၤဘါဘၢက့ၤအီၤ မၤဂ့ၤမၤဝါက့ၤအီၤ ထုကဖၣ်သးကမီၤတၢ်ဘူၣ်တၢ်ဘါတၢ်လၢအဂီၢ်လီၤ. ဒီးလၢလီၢ်ခံဖဲန့ၣ်ဘျီဒုန့ၣ်န့ၣ် နီၢ်သီသံၣ်အဝၤဒီးနီၢ်သီသံၣ်အမိၢ်အပၢ်မံၤပှၢ်သ့ၣ်တဖၣ်န့ၣ်န့ၣ် ပှဲၤဒီးတၢ်သူၣ်အုးသးအုးခီဖျိလၢနီၢ်သီသံၣ်န့ၣ်သးသမူဟးထီၣ်ကွံာ်, တကးဒံးဘၣ်အမဲာ်ညါန့ၣ်န့ၣ် နီၢ်သီသံၣ်န့ၣ်ဒီးအဖိဆံးတဂၤန့ၣ်ဒီးလီၤမၢ်ကွံာ်. လၢတၢ်ဂ့ၢ်မနုၤအဃိလဲၣ်န့ၣ်န့ၣ် နီၢ်သီသံၣ်အဝၤဒီးအမံၤပှၢ်အမိၢ်အပၢ်သ့ၣ်တဖၣ်န့ၣ်ဒုးတသ့ၣ်ညါထွဲတၢ်နီတမံၤဘၣ်. သနာ်က့ဟီဒုန့ၣ်န့ၣ် မ့မ့ၢ်လၢအဝၤခီန့ၣ်ဒီးပာ်လီၤသးလၢ မုၢ်ကအိၣ်ဝဲတနံၤန့ၣ် ဖိသၣ်ဖိလၢလီၤမၢ်တဂၤဒုး ယကဘၣ်က့ၤထံၣ်က့ၤအီၤလီၤ. ယမ့ၢ်တက့ၤထံၣ်က့ၤအီၤဒုးတသ့ဘၣ်. ဒီးမ့မ့ၢ်လၢလီၢ်ခံအီၤဒီးစးထီၣ်မုၢ်နံၤဖဲန့ၣ်ဘျီဒုန့ၣ်န့ၣ် နီၢ်သီသံၣ်အဝၤန့ၣ် အိၣ်က့ၤဝဲဒၣ်ပှဲၤဒီးတၢ်သူၣ်အုးသးအုး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤ. အတသ့ၣ်ညါထွဲဘၣ် အဖိလၢအမါအိၣ်ဖျဲၣ်လီၤတဂၤန့ၣ်န့ၣ် ခီဖျိလၢဂုၢ်ပယိၤဖးဒိၣ်က့ၤကၠီၤန့ၣ်န့ၣ် တသ့ၣ်ညါထွဲဘၣ် မ့ၢ်အဖိခွါဖိတဂၤန့ၣ်လဲၤတုၤဖဲလဲၣ်. ဒီးမ့မ့ၢ်လၢအဖိခွါဖိတဂၤန့ၣ်ခီဒီး အိၣ်ဝဲဒၣ်လၢဂုၢ်ပယိၤဖးဒိၣ်တဂၤန့ၣ် မုၢ်ပှၢ်အိၣ်န့ၣ်, ဒီးဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ်ခီဒီး ကွၢ်ဝဲဒၣ်ဒီးနီၢ်သီသံၣ်အဖိခွါဖိတဂၤန့ၣ်န့ၣ်, ဒီးဖဲန့ၣ်ဘျီဒီး ဂုၢ်ပယိၤဖးဒိၣ်မုၢ်ပှၢ်ဟီဒုန့ၣ် အိၣ်လၢပှၢ်ပူၤခီဒုန့ၣ်ဒီး ဆိကမိၣ်လီၤဝဲဒၣ်, တၢ်ဝဲအံၤန့ၣ် ဖိသၣ်ဖိတဂၤမ့ၢ်တအီၣ်ဘၣ်နုၢ်ထံဘၣ်ဒုတကဲထီၣ်ဘၣ်, ယကဘၣ်ဟးဃုကျဲလၢဒ်သိးယကန့ၢ်ဘၣ်ဝဲဒၣ်တၢ်နုၢ်ထံဒ်သိးအဖိသၣ်ဖိတဂၤကအီၣ်ဘၣ်နုၢ်ထံအဂီၢ်လီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤခီဒုန့ၣ်န့ၣ် ယကဘၣ်လဲၤဃုဖံးဃုမၤဘၣ်လၢခူပူၤဝ့ၢ်ပူၤ, ယကဘၣ်လဲၤဃုတူၢ်ငါဘၣ်မ့ၢ်ပှၤလိၣ်ဘၣ်ပှၤမၤတၢ်ဖိတဂၤဂၤယၤ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်ဒီး ဒ်အဆိကမိၣ်ဝဲဒၣ်အသိးန့ၣ်ဒုဒီး အဝဲတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. မ့ၢ်အိၣ်ခိးဝဲဒၣ်တၢ်ဆၢကတီၢ် တၢ်ဆၢကတီၢ်အနံၤအသီမ့ၢ်ယံာ်ထီၣ်မ့ၢ်အါထီၣ်ဒီး ဖိသၣ်ဖိတဂၤအံၤန့ၣ် အသးသမူကဟးထီၣ်လီၤ. အဃိသတးန့ၣ်ဒီး အဝဲဒၣ်ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် ဒ်သိးဖိသၣ်ဖိတဂၤန့ၣ် ကအီၣ်ဘၣ်ဝဲဒၣ်နုၢ်ထံဂ့ၤဂ့ၤဝါဝါအဂီၢ်န့ၣ်န့ၣ်နီၤ, အဝဲဒၣ်ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် ကၠီၤလီၤဝဲဒၣ်ဒီးနီၢ်သီသံၣ်အဖိခွါန့ၣ်, ကၠီၤလီၤဝဲဒၣ်ဒီးနီၢ်သီသံၣ်အဖိခွါလီၤဒီး အဝဲလဲၤဝဲဒၣ်လၢဝ့ၢ်ပူၤ, ဒီးအဝဲလဲၤဝဲဒၣ်လၢဝ့ၢ်ပူၤဘျီဒုန့ၣ်န့ၣ် လဲၤဃုစးဝဲဒၣ်နီၤ. အဝဲသုတလိၣ်ဘၣ်ပှၤမၤတၢ်ဖိနီတဂၤယၤနီၤ, ခဲန့ၣ်ဒုးယကဟဲဃုဖံးဃုမၤဒ်သိးယဖိတဂၤကအီၣ်ဘၣ်နုၢ်ထံအဂီၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲ ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် လဲၤဃုစးဝဲတၢ်ဖံးတၢ်မၤလၢခူပူၤဝ့ၢ်ပူၤဒီး ပှၤတလိၣ်ဘၣ်ပှၤမၤတၢ်ဖိနီတဂၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဒီးအဝဲလဲၤဒီးဝဲဒၣ်လၢ အဝဲဟံၣ်အဂၤတဖျၢၣ်ဒီး အဝဲလဲၤဒီးဝဲဒၣ်လၢဟံၣ်အဂၤတဖျၢၣ်ဘျီဒုန့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး ပကတဲစးဝဲဒၣ် မုၢ်ဂၤဧၢ, ခဲကနံၣ်သုတလိၣ်ဘၣ်ပှၤမၤတၢ်ဖိနီတဂၤယၤ, ခဲကနံၣ်ဒုးမ့မ့ၢ်ယၤန့ၣ် ယဟးဃုဖံးဃုမၤလီၤ, ဒ်သိးယဖိတဂၤအံၤကအီၣ်ဘၣ်နုၢ်ထံအဂီၢ်. ဒီးမုၢ်ဂၤတဂၤန့ၣ်ခီဒုန့ၣ်န့ၣ် တဲကဒီးယတလိၣ်ဘၣ်ပှၤမၤတၢ်ဖိဘၣ်. ဒီးတုၤလၢမုၢ်ဂၤတဂၤန့ၣ် တဲဘၣ်ဂုၢ်ပယိၤဖးဒိၣ်မုၢ်ပှၢ်လၢယတလိၣ်ဘၣ်ပှၤမၤတၢ်ဖိဘၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် တဲဘၣ်န့ၢ်ဝဲဒၣ်မုၢ်ဂၤတဂၤန့ၣ်, မုၢ်ဂၤဧၢ, ဝံသးစူၤလီၤ. ယၤဒုးတၢ်တနံၤညါ ယဟးဃုဖံးဃုမၤလၢ ခူပူၤဝ့ၢ်ပူၤန့ၣ် ပှၤတဟံးယၤနီတဂၤဘၣ်, ပှၤတဲယၤလၢပှၤတလိၣ်ဘၣ်ပှၤမၤတၢ်ဖိဘၣ်. အနီၢ်ကီၢ်ကီၢ်ဒုန့ၣ်န့ၣ် ဒ်သိးလၢယဟဲဃုဖံးဃုမၤန့ၣ် ဒ်သိးလၢယဖိတဂၤကအီၣ်ဘၣ်တၢ်နုၢ်ထံအဂီၢ်လီၤ. ခီဖျိလၢယနုၢ်ထံတအိၣ်ဘၣ်အဃိသတးန့ၣ်န့ၣ် ယဟဲဃုဖံးဃုမၤဒ်သိးယဖိတဂၤကအီၣ်ဘၣ်နုၢ်ထံအဂီၢ်လီၤ. ဒီးတုၤလၢဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်န့ၣ် တဲထီၣ်ဝဲဒၣ်တၢ်ကတိၤညါန့ၣ်ဘျီဒီး မုၢ်ဂၤတဂၤန့ၣ်န့ၣ် တဲဘၣ်န့ၢ်အီၤ, ဒီး နဟံဖိသ့ နကလုၢ်အီၣ်ဒီး နလုၢ်အီၣ်တကဲနဟံဖိမးလဲၣ်. နာ်က့ဟီဒုန့ၣ်ဒီး တဘၣ်နီတမံၤဘၣ်. လၢယဟံၣ်ပူၤအံၤန့ၣ် ယဆါတၢ်အိၣ် ဖိသၣ်တၢ်နုၢ်ထံလၢဖိသၣ်ကအီၣ်အဂီၢ်န့ၣ်န့ၣ် ယကဆ့ၣ်ဒုးနၤဒၣ်ဝဲ. အဃိန့ၣ်န့ၣ် ယကဟ့ၣ်လီၤနၤတၢ်နုၢ်ထံဒ်သိးနဖိတဂၤကအီၣ်ဘၣ်အဂီၢ်န့ၣ်ဒီး က့ၤကၠီၤခီ. မ့မ့ၢ်လၢယကဘၣ်တူၢ်လိာ်နၤလၢဒ်သိးနကဟဲကဲန့ၢ်ယပျဲၢ် နကဟဲဃုဖံးဃုမၤဒီး ယတလိၣ်ဘၣ်ပှၤဖံးတၢ်မၤတၢ်ဖိဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် မုၢ်ဂၤတဂၤန့ၣ် က့ၤနုာ်အီၤလၢဟံၣ်ကိးဘျီဒီး အဝဲက့ၤဟံးလီၤဝဲဒၣ်ဖိသၣ်တၢ်နုၢ်ထံတခါ. အဝဲက့ၤဟံးန့ၢ်ဖိသၣ်တၢ်နုၢ်ထံတခါဝံၤဘျီဒုန့ၣ်န့ၣ် အဝဲဟဲဟ့ၣ်လီၤဝဲဒၣ် ဂုၢ်ပယိၤမိၢ်ပှၢ်တဘိန့ၣ်လၢတၢ်နုၢ်ထံန့ၣ်. ဒီးပကတဲတုၤလၢဟ့ၣ်လီၤဝဲဒၣ် ဂုၢ်ပယိၤမိၢ်ပှၢ်တဘိန့ၣ်လၢတၢ်နုၢ်ထံဘျီဒီး ဂုၢ်ပယိၤမိၢ်ပှၢ်တဘိန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်မုၢ်ဂၤတဂၤန့ၣ်, တၢ်ဘျုးတၢ်ဖှိၣ်ဒိၣ်မးလီၤ မုၢ်ဂၤဧၢ, ခီဖျိလၢနဟ့ၣ်ယၤတၢ်နုၢ်ထံဒ်သိးယဖိတဂၤကအီၣ်ဘၣ်တၢ်နုၢ်ထံအဂီၢ်, တၢ်ဘျုးဖီခိၣ်တၢ်ဘျုးဖးဒိၣ်လီၤ. ဒီးတုၤလၢဂုၢ်ပယိၤဖးဒိၣ်တဘိန့ၣ် အဝဲစံးဘျုးဝဲဒၣ်မုၢ်ဂၤတဂၤန့ၣ်ဝံၤဘျီဒီး အဝဲကၠီၤလီၤဝဲဒၣ်ဒီးတၢ်နုၢ်ထံလၢမုၢ်ဂၤတဂၤန့ၣ်ဟ့ၣ်လီၤန့ၣ် အဝဲဟဲက့ၤက့ၤဝဲဒၣ်လၢတၢ်လီၢ်တၢ်ကျဲလၢပှၢ်ပူၤ. ဒီးတုၤလၢအဝဲဟဲက့ၤက့ၤလၢတၢ်လီၢ်တၢ်ကျဲလၢပှၢ်ပူၤလၢအဒဲပူၤလၢတ့အိၣ်ဝဲဒၣ်လၢအဒဲဖိလၢပှၢ်ပူၤဘျီဒုန့ၣ် ဖဲန့ၣ်ဘျီဒီး အဝဲတဲဘၣ်န့ၢ်ဝဲဒၣ် ဖိခွါဖိတဂၤန့ၣ်, ဖိခွါဖိ, ခဲကနံၣ်ဒုးတၢ်ဆိၣ်ဂ့ၤဆိၣ်ဝါလီၤ, မိၢ်မိၢ်လဲၤဃုန့ၢ်နၤတၢ်နုၢ်ထံန့ၢ်လံ. သနာ်က့ဟီဒုန့ၣ်န့ၣ် တၢ်နုၢ်ထံတခါဒုးတမ့ၢ်လၢအကလၢပှဲၤလၢနဂီၢ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အီၣ်ဆိပာ်တၢ်နုၢ်ထံလၢမိၢ်လဲၤဃုပာ်န့ၢ်နၤန့ၢ်တခါအံၤ, ခီဒီးလၢခဲမုၢ်ဆ့ၣ်တနံၤဒီးဘၣ်ဒီး မိၢ်ကလဲၤဃုတၢ်ဖံးတၢ်မၤလၢတၢ်လီၢ်အဂၤတတီၤ, မ့ၢ်မိၢ်ကန့ၢ်တၢ်ဖံးတၢ်မၤယၤလၢတၢ်လီၢ်အဂၤတတီၤန့ၣ်. ဒီးဖဲန့ၣ်ဘျီဒီး ပကတဲဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ်ခီဒုန့ၣ်န့ၣ် အဝဲကျဲလီၤန့ၢ်ဝဲဒၣ် ဖိသၣ်ဖိတဂၤန့ၣ် တၢ်နုၢ်ထံန့ၣ်, အဝဲကျဲလီၤန့ၢ်ဝဲဒၣ်ဖိသၣ်ဖိတဂၤန့ၣ် တၢ်နုၢ်ထံဘျီဒီး ဟဲဝဲဟ့ၣ်ဒုးအီၣ်ဝဲဒၣ်ဖိသၣ်ဖိတဂၤန့ၣ် တၢ်နုၢ်ထံဃဲနီၤ. ဒီးတုၤလၢအဝဲဟ့ၣ်ဒုးအီၣ်ဝဲဒၣ်ဖိသၣ်ဖိတဂၤန့ၣ် တၢ်နုၢ်ထံလီၤဒီး ပကတဲနီၢ်သီသံၣ်အဖိခွါန့ၣ် အီၣ်ဝဲဒၣ်တၢ်နုၢ်ထံလၢဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် ကျဲဟ့ၣ်အီၤန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲနီၢ်သီသံၣ်အဖိခွါန့ၣ် အီၣ်ဝဲဒၣ်တၢ်နုၢ်ထံလၢဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် ကျဲဟ့ၣ်ဒုးအီၣ်အီၤဘျီဒီး အီၣ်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 ဝဲဒၣ်တုၤလၢ မုၢ်နၤခီလီၤဒီး ပကတဲမံကမၣ်ဘၣ်သး. တုၤလၢမံကမၣ်ဘၣ်သး မုၢ်ဆ့ၣ်ထီၣ်တနံၤဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်တဘိန့ၣ် မံပၢၢ်ထီၣ်မုၢ်ဂီၤခီလီၤဒီး အဝဲကျဲလီၤန့ၢ်ဒီး ပကတဲနီၢ်သီသံၣ်အဖိခွါန့ၣ် တၢ်နုၢ်ထံန့ၣ် ကျဲဒုးအီၣ်ဝဲတၢ်နုၢ်ထံဒီးနီၤ. မုၢ်ဂီၤခီကျဲဒုးအီၣ်ဝဲတၢ်နုၢ်ထံဝံၤဘျီ ပကတဲတုၤလၢမူထူၣ်လီၤဘျီဒုန့ၣ်န့ၣ် ပယိၤဖးဒိၣ်မုၣ်ပှၢ်တဘိန့ၣ်န့ၣ် တဲန့ၢ်ဝဲဒၣ် အဝဲဖိသၣ်ဖိအဖိခွါန့ၣ်သ့နီၤ ပကတဲ, တဲန့ၢ်ဝဲဒၣ်အဖိခွါဖိန့ၣ်ဒီး ဖိခွါဖိဧၢ, ခဲကနံၣ်ဒုး တၢ်တနံၤညါမိၢ်ကဘၣ်ဟ့ၣ်ဒုးအီၣ်လုၢ်နၤထံယၤသ့, သနာ်က့ဟီဒုန့ၣ်န့ၣ် ဒ်သိးနကအီၣ်လုၢ်ဘၣ်ထံဂီၢ်ဟီဒုဒီး မိၢ်ကလဲၤဟ့ၣ်ဒုးအီၣ်လုၢ်နၤထံလၢထံကျိပူၤ, မိၢ်ကလဲၤဟ့ၣ်ဒုးအီၣ်လုၢ်နၤထံလၢထံကျိပူၤဒီး ပကအီၣ်လုၢ်ထံလၢထံကျိပူၤဟဲလီၤလၢချံၣ်ချံၣ်လၢထံလၢကဆှီဂ့ၤဂ့ၤဝါဝါဒ်ဒ်သိးသိး ဒီးဖဲန့ၣ်ဘျီဒုန့ၣ်န့ၣ် ပယိၤဖးဒိၣ်မုၣ်ပှၢ်တဘိန့ၣ် ကၠီၤလီၤဝဲဒၣ်ဒီးဖိသၣ်ဖိပိာ်ခွါဖိတဂၤလီၤဒီး လဲၤဝဲဒၣ်လၢထံကျိပူၤဒ်သိးကလဲၤဟ့ၣ်ဒုးအီၣ်လုၢ်ဝဲဒၣ်ထံ ဒီးတုၤလၢအဝဲလဲၤတုၤဝဲဒၣ်လၢထံကျိပူၤဘျီဒုန့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး ပယိၤဖးဒိၣ်မုၣ်ပှၢ်တဘိန့ၣ် အဝဲဒုးအီၣ်လုၢ်ဝဲဒၣ် ဖိခွါဖိန့ၣ်အထံန့ၣ်သ့နီၤ. ဒုးအီၣ်လုၢ်ဝဲဒၣ်ဖိခွါဖိန့ၣ်ထံဘျီဒီး ထွါန့ၢ်ဝဲဒၣ်လိၤဒီးတၢ်ကံးညာ်မနုၤမတၤမူးမူးနီၢ်နီၢ်. ဒီးဖဲလၢအဝဲဒုးအီၣ်လုၢ်ဝဲဒၣ် ဖိသၣ်ဖိထံဆၢကတီၢ်န့ၣ်န့ၣ် ဖဲန့ၣ်န့ၣ် ကစီၤပၤန့ၣ် အိၣ်ဝဲဒၣ်တဂၤလၢခူပူၤဝ့ၢ်ပူၤန့ၣ် ဟးဆှၣ်တၢ်နၤဧၢ, ဟးဒီးအခ့အပှၤဒီးအပျဲၢ်အဘီၣ်ဖဲပကတဲတၢ်အါတစှၤဖဲဂၤ 10 ဘျဲၣ် 20 ထဲန့ၣ်. ဒီးကစီၤပၤတဂၤန့ၣ်န့ၣ် ဟးဆှၣ်တၢ်ဟးဆှၣ်တၢ်လီၤဒီး အဝဲဟဲဝဲဒၣ်န့ၣ် တၢ်လီၢ်တတီၤန့ၣ် ဟဲဝဲဒၣ်လၢပှၢ်ပူၤလီၤဒီး ဟဲဘၣ်န့ၢ်ဝဲဒၣ်အတီၤလၢ ဂုၢ်ဖးဒိၣ် ပကတဲဂုၢ်ပယိၤမုၣ်ပှၢ်တဘိန့ၣ် ဒုးအီၣ်လုၢ်အဖိထံလၢထံကျိနံၤန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ဟဲဝဲဒၣ်လၢထံကျိနံၤလီၤဒီး ထံၣ်ဝဲဒၣ်လၢပှၤမုၣ်ပှၢ်တဂၤဒုးအီၣ်လုၢ်အဖိဆံးထံဘျီဒီး ကစီၤပၤန့ၣ်ကွၢ်ဝဲဒၣ် အၢနၤတၢ်အံၤတၢ်လီၤတိၢ်လီၤဆီနၤနီၤ. ပှၤမုၣ်ပှၢ်တဂၤအံၤဒီး ဟဲညီလၢပှၢ်ပူၤလၢပှၢ်ကျါ ဟဲဟ့ၣ်ဒုးအီၣ်လုၢ်အဖိထံ တဘၣ်ယိၣ်ဘၣ်ဘှီလၢကတိၤဒီးဂုၢ်သ့ၣ်ဒါဘီဒီး ဘီၣ်သိၣ်တၤဟူတၤဃီၤကသ့ၣ်ကဆီဧါ. ဒီးမ့မ့ၢ်လၢဂုၢ်ပယိၤဖးဒိၣ်မုၣ်ပှၢ်တဘိခီဒုန့ၣ်န့ၣ် တကျၢၤတၢ်နီတမံၤဘၣ်နီၤ. တၢ်အဝဲတထံၣ်ကစီၤပၤဟဲဒီးအခ့အပှၤဒီး အိၣ်ဝဲဒၣ်လၢထံကျိနံၤဒုးအီၣ်လုၢ်ဝဲဒၣ်အဖိထံန့ၣ်. ဒီးကစီၤပၤန့ၣ်တုၤလၢထံၣ်ကၠိဝဲဒၣ်ပှၤမုၣ်ပှၢ်တဂၤဒုးအီၣ်လုၢ်အဖိထံယါန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်ဟဲဃီၤဝဲဒၣ်လၢဂုၢ်ပယိၤဖးဒိၣ်တဘိန့ၣ် ပကတဲတၢ်မုၣ်ပှၢ်တဂၤန့ၣ်အိၣ်န့ၣ်လၢ ပကတဲဂုၢ်ပယိၤဖးဒိၣ်လိၣ်အသးလၢပှၤကညီန့ၣ်သ့နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်ဟဲဃီၤဒီးခ့ဒီးပှၤတပျဲၢ်ဒီးဘီၣ်ဘူးထီၣ်ဝဲဒၣ်ထံကျိနံၤဘျီဒီး ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ်န့ၣ် နၢ်ဟူဝဲဒၣ်လၢကစီၤပၤအခ့အပှၤပျဲၢ်ဘီၣ်ဟဲဒီးကသ့ၣ်ကဆီဒီးသီၣ်ဂီၢ်မုၢ်ဂီၢ်ပာ်လီၤဒီး ဝဲကွၢ်ဃီၤဝဲဒၣ် ထံၣ်ဝဲဒၣ်လၢကစီၤပၤန့ၣ် ဟဲဒီးအခ့အပှၤဒီးအပျဲၢ်အဘီၣ်တဂီၢ်နၤဧၢ. ဒီးဖဲန့ၣ်ဘျီဒီးဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ် ဝဲကၠီၤလီၤဝဲဒၣ်ဒီးအဖိလီၤ ဟိးဆၢထၢၣ်ဝဲဒၣ်လၢအချ့လီၤနၤ. ဒီးအဝဲဟိးဆၢထၢၣ်ဝဲဒၣ်လၢအချ့ဘျီဒုန့ၣ်န့ၣ် ဖဲန့ၣ်ဘျီဒီးကစီၤပၤအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် ဟဲသုးဘူးဃီၤသးလၢဂုၢ်ပယိၤဖးဒိၣ်မုၣ်ပှၢ်အိၣ်လၢထံကျိနံၤကပၤန့ၣ် ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်ဟဲစံၣ်လီၤဝဲဒၣ်လၢ အဝဲဒၣ်အကသ့ၣ်လိၤဘျီဒီး ဟဲဃီၤဝဲဒၣ်လၢဂုၢ်ပယိၤဖးဒိၣ်မုၣ်ပှၢ်အိၣ်ဘျီန့ၣ် စံးဝဲဒၣ် တၢ်မုၣ်ပှၢ်ဧၢ, နဟဲမးလၢထံကျိနံၤလၢပှၢ်ပူၤ, နတဘၣ်ယိၣ်ဘၣ်ဘှီဒၣ်လၢ တၢ်ကမၤတံာ်တာ်နၤဧါနီၤ. နဟးညီလၢပှၢ်ပူၤဒီးနတပျံၤတၢ်ဖုးတၢ်, ဒီးနဟဲညီဒီးဖိသၣ်ဖိဆံးကိာ်ဖိ တၢ်ဘၣ်ယိၣ်ဘၣ်ဘှီလၢနဂီၢ်အိၣ်န့ၣ် နတသ့ၣ်ညါဧါ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ်ခီဒီးတဲဘၣ်န့ၢ်ကစီၤပၤန့ၣ်, ကစီၤပၤဧၢ, ယၤဒုးယဟဲလၢပှၢ်ပူၤဒုး တမ့ၢ်လၢယဟဲတဂၤဘၣ်နီၤ, ယဟဲစ့ၢ်ကီးဒီးယဝၤလီၤ. အဃိသတးန့ၣ်န့ၣ် အဝဲဒၣ် ခဲကနံၣ်န့ၣ် ယဟဲနာ်က့ၤသ့ၣ်န့ၣ် ယဝၤန့ၣ်အိၣ်လၢပှၢ်ပူၤလီၤ, ဟးလၢပှၢ်ပူၤ. ဒီးဖဲန့ၣ်ဘျီဒီးကစီၤပၤဟီဒုန့ၣ်နီၤ ကွၢ်ဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်ဘိန့ၣ် ကွၢ်ဝဲဒၣ်တၢ်ဒိၣ်တၢ်ဂ့ၤယ့ၢ်. ဒီးဖဲန့ၣ်ဘျီဒီးကစီၤပၤဟီန့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, ဒီး ပှၤမုၣ်ပှၢ်ဧၢ, ခဲကနံၣ်ဒီး ယကွၢ်နၤဒုး နဒိၣ်တၢ်ဂ့ၤ နဒိၣ်တၢ်လီၤအဲၣ်လီၤကွံလီၤ. ယၤန့ၣ် ယကဲကစီၤပၤန့ၣ် ယမါအိၣ်ဃုဂၤလံ. ဘၣ်ဆၣ်သနာ်က့သ့ၣ်န့ၣ် ယဖိတအိၣ်နီတဂၤဒံးဘၣ်. ယန့ၢ်ယမါတဂၤဂၤဒီး ယတန့ၢ်ဘၣ်ဖိဘၣ်. ယန့ၢ်ခံဂၤဂၤဒီး ယတန့ၢ်ဘၣ်ဖိဘၣ်. သနာ်က့ခီဒုန့ၣ်န့ၣ် အဝဲဒၣ်ဝံဒွးနွံယၤလၢ ယမ့ၢ်န့ၢ်ဒီးယမါလၢနွံဂၤတဂၤန့ၣ်န့ၣ် ယကန့ၢ်ဘၣ်ယဖိလီၤတံၢ်လီၤ. အဃိသတးန့ၣ်န့ၣ် မ့ၢ်နဖျီနသးဒီးယၤတသ့ဧါနီၤ. နမ့ၢ်ဖျီသးဒီးယၤဒီး ယကဟံးနၤသပှၢ်ကတၢၢ်လီၤ. နမ့ၢ်ဖျီသးဒီးယၤန့ၣ်န့ၣ် နတဘၣ်လိၣ်ဘၣ်ယိၣ်ဘၣ်ဘှီတၢ်တၢ်နီတမံၤဘၣ်. နကအိၣ်ဘၣ်မုာ်မုာ်ခုၣ်ခုၣ်ဒီးယၤလၢယနူၢ်ပူၤကၠီၤပူၤလီၤ. ဒီးတုၤလၢကစီၤပၤန့ၣ် အဝဲတဲဘၣ်ဂုၢ်ပယိၤဖးဒိၣ်ယၤန့ၣ်ဝံၤဘျီဒီး ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ယကဖျီသးဒီးနၤဒ်လဲၣ်. ယတဲနၤဝံၤလံဒီး ယၤန့ၣ် ယဖိအိၣ်ယဝၤအိၣ် ယဖျီသးဒီးနၤတသ့ဘၣ်. အဃိသတးန့ၣ်န့ၣ် ယတဖျီသးဒီးနၤဘၣ်. ဒီးဖဲန့ၣ်ဘျီဒီးကစီၤပၤဟီန့ၣ်န့ၣ် တဲကဒီးဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်, ဒီးမ့မ့ၢ်ကန့ၣ်ခီဒုန့ၣ်န့ၣ်နီၤ, ဖိသၣ်ဖိတဂၤအံၤဒီး အဝဲနဟ့ၣ်ယၤတသ့ဧါ. နဲဒၣ်န့ၣ်နီၤ, နဟံးက့ၤနဖိလၢလီၢ်ခံတဂၤမး, ယၤဒုးယလိၣ်ဘၣ်ဖိသၣ်ဖိသပှၢ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ်ခီဒုန့ၣ် တဲဘၣ်န့ၢ်ကဒီးကစီၤပၤလီၤ. ကစၢ်စီၤပၤဧၢ, ဖိသၣ်ဖိတဂၤဒုးယဟ့ၣ်နၤတသ့ဘၣ် လၢဆၢကတီၢ်ခဲန့ၣ်, ဒီးခီဖျိလၢဆၢကတီၢ်ခဲန့ၣ်ဒုးကိၢ်ကိၢ်ဂီၤဂီၤလီၤ. ဖိသၣ်ဖိတဂၤယဟ့ၣ်နၤတသ့ဒံးဘၣ်. သနာ်က့ဟီဒီးဒ်လဲၣ်ဂ့ၤဒ်လဲၣ်ဂ့ၤလၢခါဆူညါဒုးခိးကွၢ်ပၠးသၢနီၤ. ဘၣ်မနုၤဃိလဲၣ်လၢတၢ်အိၣ်သးအဖီခိၣ်ဒီး ယမ့ၢ်ဘၣ်ဟ့ၣ်နၤဖိသၣ်ဖိတဂၤယဲဒီး ယကလဲၤဟ့ၣ်က့ၤနၤ. ဒီးတုၤလၢပကတဲဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ် တဲဘၣ်ကစီၤပၤယါန့ၣ်ဝံၤဘျီဒီး ကစီၤပၤခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၢ်ပှၢ်န့ၣ်, အၢဒီးမ့မ့ၢ်ကန့ၣ်ခီဒုန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီးလၢဆၢကတီၢ်ခဲန့ၣ် နဖျီသးဒီးယၤမ့ၢ်တသ့ဘၣ်မ့ၢ်ဂ့ၤန့ၣ် ဟ့ၣ်ယၤဖိသၣ်ဖိတဂၤမ့ၢ်တသ့ဘၣ်မ့ၢ်ဂ့ၤန့ၣ်, လၢခါဆူညါန့ၣ် တၢ်ဆၢကတီၢ်တၢ်အိၣ်သး နသးမ့ၢ်ဆီတလဲန့ၣ် ဝံသးစူၤလဲၤဟ့ၣ်ယၤဖိသၣ်ဖိတဂၤအံၤ, ယၤဒုးယလိၣ်ဘၣ်ဖိသပှၢ်ကတၢၢ်လီၤ. ယန့ၢ်ယမါဃုဂၤလံ, ယတန့ၢ်ဘၣ်ဖိနီတဂၤဒံးဘၣ်. ဒီးတုၤလၢကစီၤပၤန့ၣ်တဲဘၣ်ဒီးဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ်ဝံၤဘျီဒီး ကစီၤပၤန့ၣ်ဒၢးလီၤဒီးကသ့ၣ်ကဆီကိးလီၤဒီးအပျဲၢ်အဘီၣ်လီၤက့ၤက့ၤဝဲဒၣ်လၢတၢ်လီၢ်. ဒီးပကတဲတုၤလၢဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ် တဲဘၣ်ဒီးကစီၤပၤ တဲသကိးတၢ်ဝံၤမနုၤမတၤဝံၤအလီၢ်ခံဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်န့ၣ် ကၠီလီၤဝဲဒၣ်ဒီးအဖိခွါဖိတဂၤန့ၣ် ဘျီဒီးဟဲက့ၤက့ၤဝဲဒၣ်လၢအတၢ်လီၢ်တၢ်ကျဲလၢအဟံၣ်ဃီ. ဒီးတုၤလၢဟဲက့ၤက့ၤတုၤဝဲတၢ်လီၢ်တၢ်ကျဲလၢအဟံၣ်ဃီလၢပှၢ်ပူၤဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဖိခွါဖိန့ၣ်နီၤ, ဖိခွါဖိဧၢ, ခဲမုၢ်ဆ့ၣ်တနံၤဒီးန့ၣ် မိၢ်ဒုးကဘၣ်လဲၤဃုန့ၢ်ကဒီးနၤ တၢ်နုၢ်ထံပှ့ၤလီၤ. မိၢ်ကဘၣ်လဲၤတူၢ်ငါလီၤ. နတၢ်နုၢ်ထံဟါဒုးကလၢာ်ဒီးလီၤ. အဃိသတးန့ၣ်န့ၣ် ခဲမုၢ်ဆ့ၣ်ဒုးမိၢ်ကဘၣ်လဲၤဃုတူၢ်ငါဒီးတၢ်လီၢ်လၢအဂၤတတီၤလီၤ. ဒီးတုၤလၢမုၢ်ဆ့ၣ်ထီၣ်ကဒီးတနံၤဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ်ဒီး ကၠီလီၤဝဲဒၣ်ဒီးအဖိပိာ်ခွါဖိတဂၤန့ၣ်ဒီး ကၠီလီၤဝဲဒၣ်ဒီးအဖိပိာ်ခွါဖိတဂၤန့ၣ်ကဒီးဘျီဒုန့ၣ်န့ၣ် အဝဲပာ်လီၤသးလၢတၢ်တနံၤညါဒုးကဘၣ်လဲၤဃုတူၢ်ငါတုၤလၢဘၣ်လီၤ ကဘၣ်လဲၤဒီးတၢ်လီၢ်လၢအဂၤတတီၤလီၤ. အဃိသတးန့ၣ်န့ၣ် အဝဲဒၣ်ခီဖျိလၢတၢ်အိၣ်သးတခါအဖီခိၣ်ဒုး မၤတဘၣ်လၢၤဘၣ်, ကဘၣ်လဲၤဃုတူၢ်ငါဒီးကဘၣ်လဲၤဃုတူၢ်ငါလီၤ. ဒီးဖဲန့ၣ်ဘျီဒီး အဝဲကၠီလီၤဝဲဒၣ်ဒီးအဖိပိာ်ခွါဖိတဂၤဘျီဒုန့ၣ်န့ၣ် အဝဲလဲၤဃုတူၢ်ငါဝဲဒၣ်တၢ်လီၢ်တၢ်ကျဲလၢပကတဲလဲၤဝဲဒၣ်လၢဝ့ၢ်ပူၤလၢပကတဲပှၤတူၢ်ငါအလီၢ်န့ၣ် ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးဒိၣ်မုၢ်ပှၢ်တဂၤန့ၣ် ကၠီလီၤဝဲဒၣ်ဒီးအဖိပိာ်ခွါဖိတဂၤလီၤဒီး လဲၤဝဲဒၣ်လၢဝ့ၢ်ပူၤဘျီန့ၣ်န့ၣ် လဲၤဃုစးဝဲဒၣ်ဒီး မ့ၢ်သုတလိၣ်ဘၣ်ပှၤမၤတၢ်ဖိပျဲၢ်ဘီၣ်နီတဂၤယါ အဝဲလဲၤလူၤဃုစးဃုစးဘျီဒုန့ၣ် လဲၤဝဲဒၣ်လၢတၢ်လီၢ်တတီၤန့ၣ်ဒီး ပကတဲထံၣ်ဝဲဒၣ်လၢ အဝဲဒၣ်သထ့မုၣ်ပှၢ်အိၣ်ဝဲဒၣ်တဂၤလီၤနီၤ. သထ့မုၣ်ပှၢ်တဂၤန့ၣ်န့ၣ် အိၣ်ဝဲဒၣ်တဂၤလီၤ. ပကတဲအဝဲန့ၣ်န့ၣ် အဖိအိၣ်တဝၤတအိၣ်ဘၣ်နီၤ, မ့ၢ်ဒၣ်မုၣ်ကနီၤပှၢ်လီၤနၤနီၤ. ဘၣ်ဆၣ်သနာ်က့သ့ၣ်န့ၣ် ကဲသထ့လီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ် လဲၤဘၣ်ဝဲဒၣ်လၢသထ့မုၣ်ကနီၤပှၢ်တဂၤန့ၣ် အဟံၣ်တၢ်လီၢ်တၢ်ကျဲဘျီဒုန့ၣ်န့ၣ် ဖဲန့ၣ်ဘျီန့ၣ်ဒီး လဲၤစးဝဲဒၣ်သထ့မုၣ်ပှၢ်မုၣ်ကနီၤပှၢ်န့ၣ်, သထ့မုၣ်ပှၢ်ဧၢ, နတလိၣ်ဘၣ်ပှၤမၤတၢ်ဖိ, နတလိၣ်ဘၣ်နပျဲၢ်နဘီၣ်ယၤ, ယၤဒုးယလိၣ်ဘၣ်တၢ်မၤလီၤ. ဒ်သိးယကကွၢ်လုၢ်ဝဲဒၣ်ယဖိတဂၤအဂီၢ်န့ၣ် ယလိၣ်ဘၣ်တၢ်မၤသပှၢ်ကတၢၢ်လီၤ. ယဖိတဂၤဒုးတအီၣ်ဘၣ်နုၢ်လၢၤဘၣ်, ယမ့ၢ်တန့ၢ်ဘၣ်တၢ်မၤဘၣ်ဒုး. ဒီးဖဲန့ၣ်ဘျီဒုန့ၣ်န့ၣ် သထ့မုၣ်ပှၢ်မုၣ်ကနီၤပှၢ်တဂၤန့ၣ်ဒီး တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်, ဒီးနမ့ၢ်ဘၣ်သးဖံးမၤတၢ်ဟီဒုန့ၣ်န့ၣ် ယကဟ့ၣ်နၤတၢ်မၤသၢ နာ်က့ဟီဒုဒီး နမ့ၢ်နမၤကဲတကဲဒုးတသ့ၣ်ညါဘၣ်. ဒီးမ့မ့ၢ်လၢဂုၢ်ပယိၤဖးဒိၣ်မုၣ်ပှၢ်ဟီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်သထ့မုၣ်ကနီၤပှၢ်တဂၤန့ၣ်, အၢ ကွၢ်လၢတၢ်မၤကအိၣ်န့ၣ်န့ၣ် ယမၤကဲခဲလၢာ်လီၤ, ယမၤသ့ခဲလၢာ်လီၤ. ယမ့ၢ်ဒိးန့ၢ်ဘၣ်တၢ်မၤန့ၣ်ကဲလီၤ, ဒ်သိးယဖိတဂၤကအီၣ်ဘၣ်အီဘၣ်အဂီၢ်န့ၣ်. ဒီးဖဲန့ၣ်ဘျီဒုန့ၣ်ဒီး တုၤလၢဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ် တဲဘၣ်မုၣ်ကနီၤပှၢ်တဂၤန့ၣ်ဝံၤဘျီဒုန့ၣ်န့ၣ် အဂုၢ်ပယိၤဖးဒိၣ်မုၣ်ပှၢ်န့ၣ်ဒီး ပကတဲ သထ့မုၣ်ပှၢ်န့ၣ် တူၢ်လိာ်က့ၤဝဲဒၣ်လၢကဖံးတၢ်မၤတၢ်ဖဲန့ၣ် ကအိၣ်ကဆိးဖဲန့ၣ်န့ၣ်လီၤ. စးထီၣ်ဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၣ်ပှၢ်န့ၣ် စးထီၣ်ဖံးမၤတၢ်နီၤ. ဒီးစးထီၣ်အိၣ်ဝဲဒၣ်ဒီးသထ့မုၣ်ကနီၤပှၢ်လီၤဒီး အဝဲစးထီၣ်ဖံးမၤတၢ်ဘျီဒုန့ၣ်န့ၣ် အဝဲဖံးတၢ်မၤတၢ် အဝဲမၤတၢ်ခီခီဒီး ပကတဲအဖိန့ၣ်ဟီၣ်ခီခီနီၤ. ဒီးဖဲလၢအမၤတၢ်ဆၢကတီၢ်န့ၣ်န့ၣ်နီၤ အဝဲန့ၢ်ဝဲဒၣ်တၢ်ဖံးတၢ်မၤလၢ ဘၣ်မၤတၢ်လၢကျိးပူၤ ဘၣ်ကျီနီၣ် ဘၣ်သူၣ်တၢ်ဒိး ဘၣ်ဒဲးတၢ်ဒိး ဘၣ်လူတၢ်ဖိထံ ဒီးဂုၢ်ပယိၤဖးဒိၣ်မုၣ်ပှၢ်န့ၣ် အဝဲလဲၤသူၣ်ဝဲဒၣ်တၢ်ဒိးမၤတၢ်လူတၢ်ဖိထံဆၢကတီၢ်န့ၣ်ဒီး အဖိအီၤဒီး ကဝံအဝဲလိၤလိၤဒီး ဝံဝဲတအါယၤယံဘၣ်. ဖဲန့ၣ်ဒီး အဝဲကၢလီၤကစဲၤန့ၢ်ဝဲဒၣ်အဖိသွံလၢသ့ၣ်ထူၣ်ခီၣ်ထံးန့ၣ်, ကၢလီၤကစဲၤန့ၢ်ဝဲဒၣ်အဖိသွံဒ်သိးလၢပကတဲစၢၤပူၤသၢနီၤ. ကၢလီၤကစဲၤန့ၢ်ဝဲဒၣ်အဖိသွံဒ်သိးစၢၤဖိတဖျၢၣ်ဒီး ပၢၤမံနီၤဝဲဒၣ်အဖိလၢ ပကတဲစၢၤပူၤသွံပူၤန့ၣ်ဃဲ ဒီးအဝဲပၢၤမံနီၤအဖိဝံၤဘျီဒီး အဝဲအီၤဒုးမၤတၢ်, မ့မ့ၢ်လၢအဖိအီၤဒီးပၢၤမံနီၤဃာ်ဝဲဒၣ်. ဒီးဖဲလၢအဝဲပၢၤမံနီၤဃာ်အဖိဆၢကတီၢ်ဒီး မၤမၤတၢ်ဘျီန့ၣ်န့ၣ် အဖိပိာ်ခွါဖိန့ၣ်ဟီၣ်လံနၤဧၢနီၤ. တုၤလၢအဖိပိာ်ခွါဖိဟီၣ်လီၤဒုန့ၣ်ဒီး မၤတဘၣ်လၢၤဘၣ်နီၤနီၤ. ဖိပိာ်ခွါဖိဟီၣ်လီၤဒီး ဘၣ်ဟဲက့ၤထီၣ်ကွၢ်ကၠူၣ်အဖိတဘျး, ဟဲက့ၤထီၣ်ကွၢ်ကၠူၣ်အဖိတဘျီလီၤဒီး ကျဲန့ၢ်ဝဲဒၣ်တၢ်နုၢ်ထံလီၤဒီး ဒုးအီၣ်ဝဲဒၣ်အဖိခွါတၢ်နုၢ်ထံန့ၣ် ဒီးဖဲလၢအဖိဟီၣ်ဆၢကတီၢ်ဒီး ကျဲဒုးအီၣ်ဝဲဒၣ်အဖိတၢ်နုၢ်ထံဆၢကတီၢ်န့ၣ်န့ၣ် အသ့ၣ်ခိၣ်မုၣ်ကနီၤပှၢ်န့ၣ် ထံၣ်ချုးဝဲဒၣ်လၢအတမၤတၢ်ဘၣ် ဟဲက့ၤကွၢ်အဖိဒီးဒုးအီၣ်ဝဲဒၣ်အဖိတၢ်နုၢ်ထံ ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ အသ့ၣ်ခိၣ်မုၣ်ကနီၤပှၢ်န့ၣ်ဒီး ထံၣ်ချုးလီၤဒီးတဲဘၣ်န့ၢ်ဝဲဒၣ် ဝံပယိၤမုၣ်ပှၢ်န့ၣ် တၢ်မုၣ်ပှၢ် ယမၢနမၤတၢ်ဒီး နတမၤတၢ်ဒ်လဲၣ် နက့ၤကွၢ်လၢနဖိ, နမ့ၢ်ပာ်လီၤသးလၢနကဟဲကွၢ်နဖိလၢယအိၣ်န့ၣ်န့ၣ် နတဘၣ်လိၣ်ဟဲမၤတၢ်တဂ့ၤ. နမ့ၢ်ပာ်လီၤသးလၢနကကွၢ်ဖိန့ၣ် လဲၤကွၢ်က့ၤနဖိ က့ၤကွၢ်က့ၤနဖိလၢနဟံၣ်န့ၣ် ယမၢနဟဲမၤတၢ်လီၤ ယတမၢနဟဲကွၢ်ဖိဘၣ်. ဒီးဝံပယိၤဖးဒိၣ်မုၣ်ပှၢ်တဘိန့ၣ်ခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်သထ့မုၣ်ပှၢ်န့ၣ်, သထ့မုၣ်ပှၢ်ဧၢ, ယဟဲက့ၤကွၢ်ယဖိန့ၣ် တမ့ၢ်တၢ်နီတမံၤဘၣ်, မ့ၢ်ဒၣ်ယဖိဟီၣ်ယဖိဘၣ်သးအီၣ်နုၢ်မး, အဃိသတးန့ၣ်န့ၣ် ယဟဲက့ၤဟ့ၣ်ဒုးအီၣ်နုၢ်ယဖိ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဝံပယိၤဖးဒိၣ်မုၣ်ပှၢ်တဂၤန့ၣ် တဲဘၣ်န့ၢ်ဝဲဒၣ်သထ့မုၣ်ပှၢ်န့ၣ်လီၤ. သထ့မုၣ်ပှၢ်မုၣ်ကနီၤပှၢ်တဂၤန့ၣ်ခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, လၢခံန့ၣ် ယမၢနမၤတၢ်, ယမ့ၢ်ထံၣ်ချုးလၢနဟဲက့ၤဟ့ၣ်ဒုးအီၣ်နဖိနုၢ် နဟဲက့ၤကွၢ်ထွဲနဖိန့ၣ်န့ၣ် ယကနီၣ်ဟးထီၣ်က့ၤနၤလၢတၢ်မၤလီၤ. ခီဖျိလၢခဲန့ၣ်န့ၣ် တတၢတဘျီအဃိသတးန့ၣ်န့ၣ် ယနၢ်ပၢၢ်နၤလီၤ. လၢခံန့ၣ်န့ၣ် ယတအဲၣ်ဒိးထံၣ်လၢ နဟဲက့ၤအိၣ်လၢသ့ၣ်ထူၣ်ခီၣ်ထံးဒီးကွၢ်နဖိဘၣ်, နကဘၣ်မၤတၢ်လီၤ. ဒီးဝံပယိၤဖးဒိၣ်မုၣ်ပှၢ်န့ၣ် တဲဘၣ်န့ၢ်ဝဲဒၣ်သထ့မုၣ်ပှၢ်မုၣ်ကနီၤပှၢ်န့ၣ်, မ့ၢ်သထ့မုၣ်ပှၢ်လၢခံန့ၣ် ယတဟဲက့ၤကွၢ်ယဖိလၢၤဘၣ်, ယဖိမ့ၢ်ဟီၣ်နာ်က့ၤသ့ၣ်န့ၣ် ယကမၤတၢ်လီၤ. ဒီးဖဲန့ၣ်ဘျီဒုန့ၣ် ဝံပယိၤဖးဒိၣ်မုၣ်ပှၢ်တဂၤန့ၣ် တူၢ်ဘၣ်ဝဲဒၣ်လၢသးပူၤသပှၢ်ကတၢၢ်လီၤ. တၢ်အံၤတၢ်ကီနၤလဲၣ်, ဒီးနုၢ်ထံဒိၣ်ဘၣ်, ဘၣ်ကွၢ်ထွဲက့ၤဒီးပှၤဖိအံၤတၢ်ကီဒိၣ်မးလီၤ. နုၢ်ထံမ့ၢ်အိၣ်ဒုးမ့ၢ်ကညီတစဲးဧါ, နုၢ်ထံတအိၣ်ဘၣ်ကါအံၤတၢ်ကီဒိၣ်မး. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ဝံပယိၤဖးဒိၣ်မုၣ်ပှၢ်တဂၤန့ၣ်ဒီး အိၣ်အိၣ်အိၣ်ဝဲဒၣ်ဖံးတၢ်မၤတၢ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ်န့ၣ် ပကတဲ ဖုသီခါအိၣ်ဝဲဒၣ်တဂၤနီၤ. ဒီးဖုသီခါတဂၤန့ၣ်န့ၣ် အိၣ်ဝဲဒၣ်လၢတၢ်လီၢ်ဖဲန့ၣ်ဒီး ပကတဲဆ့ၣ်နီၤထဲးတယါလၢသဝီဖဲပကတဲတၢ်လီၢ်ဖဲန့ၣ်န့ၣ် တူၢ်ဘၣ်ဝဲဒၣ်လၢဒ်သိး အနၢဘၣ်ဝဲဒၣ်ဂုၢ်ပယိၤဖးဒိၣ်တဘိအကၠိဟဲနုာ်လီၤလၢသဝီပူၤနၤဧၢ. ဒီးဖဲန့ၣ်ဘျီဒီးဖုသီခါတဂၤန့ၣ်န့ၣ်နီၤ တုၤလၢအဝဲနၢဘၣ်ဝဲဒၣ်ဂုၢ်ပယိၤဖးဒိၣ်တဘိန့ၣ် အကၠိဘျီဒီး အဝဲလူၤဃုဝဲဒၣ်နၤနီၤ. အဝဲသ့ၣ်ညါဝဲဒၣ်လံ တၢ်ဝဲဒုးကဘၣ်လူၤဃုက့ၤဝဲဒၣ်ဂုၢ်ပယိၤဖးဒိၣ်ဟဲနုာ်လီၤလၢသဝီပူၤတဘိလီၤ. ဒီးဂုၢ်ပယိၤဖးဒိၣ်တဘိဒုး ယဃုထံၣ်အီၤဖးယံာ်လံ, ယထုကဖၣ်သးကမီၤ ယဆ့ၣ်နီၤစံးတယါလၢဖၠၣ်ပူၤ ယဆ့ၣ်နီၤစံးတယါလၢကစၢၢ်ခိၣ်လၢပှၢ်လၢ်ကျါန့ၢ်အနံၣ်အဆံဘၣ်အဆံလံန့ၣ် ယတထံၣ်န့ၢ်အီၤဒံးဘၣ်. လၢတၢ်တဘျီညါဒုး ယထံၣ်န့ၢ်အီၤလံဒုးဝဲဒၣ်နီၤ, ယကဘၣ်လူၤဃုအီၤတုၤလၢအဘၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ဖုသီခါဖးဒိၣ်တဂၤန့ၣ်န့ၣ် စးထီၣ်ဖဲန့ၣ်ဘျီဒီး အဝဲဟးလူၤဃုဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ်နီၤ မ့ၢ်အိၣ်တၢ်လီၢ်ဖဲလဲၣ် ကဘၣ်ဟးလူၤဃုဝဲဒၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဟးလူၤဃုဝဲဒၣ်ဂုၢ်ပယိၤဖးဒိၣ်တဘိန့ၣ် အမုၣ်ပှၢ်တဂၤန့ၣ်ဘျီဒီး ဖဲန့ၣ်ဘျီန့ၣ်န့ၣ် မ့ၢ်ကဘၣ်လဲၤလူၤဃုဖဲလဲၣ်ဖဲလဲၣ်ဒုးတသ့ၣ်ညါဘၣ်သနာ်က့ဟီဒုန့ၣ် ဖုသီခါဖးဒိၣ်တဂၤန့ၣ်ခီဒုန့ၣ် ပာ်လီၤသးလၢ ခးလူၤဃုဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ်တုၤအဘၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲမ့မ့ၢ်လၢဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်ခီဒုဒီး အိၣ်ဝဲဒၣ်လၢသထ့မုၣ်ပှၢ်အိၣ်တၢ်လီၢ်န့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး ပကတဲ ဖုသီခါန့ၣ် ဟဲလူၤဃုဝဲဒၣ်အီၤနီၤ. ဒီးဖုသီခါန့ၣ် ဟဲလူၤဃုလူၤဃုဝဲဒၣ်အီၤဘျီဒုန့ၣ် ပကတဲဒွးဝဲဒၣ် တၢ်လီၢ်ဖဲန့ၣ်န့ၣ် ကဘၣ်အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် ကဘၣ်မ့ၢ်လၢအိၣ်တၢ်လီၢ်လၢသထ့မုၣ်ပှၢ်ဟံၣ်လီၤနၤ. ဒီးဖုသီခါဖးဒိၣ်တဂၤန့ၣ် ဟးလူၤဃုတၢ်လီၢ်ဘျီဒုန့ၣ်ဒီး ဟးလူၤဃုဝဲဒၣ်တၢ်လီၢ်တၢ်ကျဲလၢဂုၢ်ပယိၤဖးဒိၣ်အိၣ်တၢ်လီၢ်န့ၣ် မ့ၢ်အိၣ်လိၤဖဲလဲၣ်ဘျီန့ၣ်ဒီး အဝဲဟဲဟဲဟဲဘျီန့ၣ်န့ၣ် ဒွးဝဲဒၣ်တၢ်စံးဆၢန့ၣ် ထီၣ်ဝဲဒၣ်လၢ ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ်န့ၣ် ကဘၣ်အိၣ်ဝဲဒၣ်ဖဲလၢ တၢ်လီၢ်တတီၤအံၤလီၤ. ဂုၢ်ပယိၤဖးဒိၣ်တဘိအံၤ မ့ၢ်အိၣ်တၢ်လီၢ်ဖဲဒုး ယကဘၣ်လဲၤဃုန့ၢ်အီၤဒီး ယကဘၣ်မၤသံအီၤလီၤ. ဒီးဖဲန့ၣ်ဘျီန့ၣ်ဒီး ပကတဲဖုသီခါဖးဒိၣ်တဂၤန့ၣ် ဟဲတုၤဝဲဒၣ်လၢသထ့မုၣ်ပှၢ်မုၣ်ကနီၤပှၢ်ဟံၣ်ဘျီဒုန့ၣ်န့ၣ် ဖဲန့ၣ်ဘျီန့ၣ်ဒီး အဝဲဒၣ် ပကတဲဟဲကိးဝဲဒၣ်, ဝၢဟံၣ်ကစၢ်, ဝၢဟံၣ်ကစၢ်, ဟံၣ်ကစၢ်အိၣ်အီၤတၢ်တနံၤညါအံၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲသထ့မုၣ်ပှၢ်မုၣ်ကနီၤပှၢ်တဂၤဒီး တုၤလၢနၢ်ဟူဝဲဒၣ်ဖုသီခါဟဲကိးဒၣ်ဘျီဒီး ကွၢ်လီၤဝဲဒၣ်လၢ အဟံၣ်မဲာ်ညါပဲတြီပိာ်န့ၣ် ထံၣ်ဝဲဒၣ်လၢဖုသီခါဖးဒိၣ်တဂၤဟဲကိးဒၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ သထ့မုၣ်ပှၢ်မုၣ်ကနီၤပှၢ်န့ၣ်ဒီး ဟဲစံၣ်လီၤအီလီၤန့ၢ်ဝဲဒၣ်ဖုသီခါပဲတြီနီၤ. တုၤလၢဟဲစံၣ်လီၤအီလီၤန့ၢ်ဝဲဒၣ်ဖုသီခါပဲတြီဘျီဒုန့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး ဟဲစံးဝဲဒၣ် အဝဲဒၣ်တၢ်လီၢ်ဖဲအံၤန့ၣ် မ့ၢ်ပှၤမုၣ်ပှၢ်ဟဲမၤတၢ်အိၣ်တဂၤဂၤက့ဧါ. ဒီးဖဲန့ၣ်ဘျီဒီး သထ့မုၣ်ပှၢ်မုၣ်ကနီၤပှၢ်န့ၣ် တဲဘၣ်န့ၢ်ဝဲဒၣ်ဖုသီခါန့ၣ်, မ့ၢ်ဖုသီခါ ဖဲယအိၣ်အံၤန့ၣ် ပှၤမုၣ်ပှၢ်ဟဲမၤတၢ်အိၣ်တဂၤ အိၣ်ဒီးအဖိဆံး. ဒီးဖဲန့ၣ်ဘျီဒုဒီး ဖုသီခါန့ၣ် တဲဘၣ်န့ၢ်ဝဲဒၣ်သထ့မုၣ်ပှၢ်မုၣ်ကနီၤပှၢ်န့ၣ်, မ့မ့ၢ်ကန့ၣ်ခီဒုန့ၣ်န့ၣ် ကိးန့ၢ်ယၤနပျဲၢ်တဂၤန့ၣ်တထံၣ် လၢအမုၣ်ပှၢ်တဂၤန့ၣ်န့ၣ်. ဒီးဖဲန့ၣ်ဘျီဒီး ပကတဲမုၣ်ကနီၤပှၢ်န့ၣ်န့ၣ်ဒီးကိးဝဲဒၣ် အဝဲ ဂုၢ်ဖးဒိၣ်လၢအမ့ၢ်ဝဲဒၣ်ဂုၢ်ပယိၤ မုၣ်ပှၢ်တဘိန့ၣ်နီၤ. ဒီးဖဲန့ၣ်ဘျီဒီး အဝဲက့ၤကိးဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ်ဘျီဒီး အဝဲက့ၤကိးဝဲဒၣ်, ဝ့ၢ်တၢ်မုၣ်ပှၢ်ခဲကနံၣ်န့ၣ် ဖုသီခါဟဲလၢနအိၣ်တဂၤ, ဖုသီခါဘၣ်သးထံၣ်သးနၤ, နဟဲကွၢ်ပၠးဝဲတထံၣ်. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်ဟဲထီၣ်ဘျီဒီး ကွၢ်ဝဲဒၣ်ထံၣ်လၢဖုသီခါလီၤဒီး တဲန့ၢ်ဝဲဒၣ်ဖုသီခါန့ၣ်, ဖုသီခါ, နကိးထံၣ်ယၤမ့ၢ်တၢ်လိၣ်အိၣ်တမံၤမံၤဧါနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်န့ၣ် တဲဘၣ်န့ၢ်ဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်, ခဲန့ၣ်ဒုးယတၢ်လိၣ်အိၣ်ဒီးနၤတမံၤ, ခဲန့ၣ်န့ၣ် နအိၣ်ဒီးနဖိတဂၤမ့ၢ်ဧါ, နဖိတဂၤန့ၣ်အိၣ်ဖဲလဲၣ်. ဒီးဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်ဟီဒီးတဲန့ၢ်ဝဲဒၣ်ဖုသီခါန့ၣ်, ဖုသီခါဧၢ, ယဖိတဂၤန့ၣ်ဒုးအိၣ်လၢတၢ်လီၢ်ခံလီၤမၢ်, ယပာ်အီၤလၢစိပူၤန့ၣ် ယပုၢ်မံနီၢ်ဃာ် ဒီးနက့ၤဟံးန့ၢ်နဖိသၢ, ဖုသီခါတဂၤန့ၣ်အီၤဒုးတဲန့ၢ်အီၤ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ် ပကတဲ ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်ဒီး တုၤလၢဖုသီခါတဲန့ၢ်အီၤက့ၤဟံးန့ၢ်အဖိလီၤဒီး အဝဲက့ၤဟံးန့ၢ်ဝဲဒၣ်အဖိန့ၣ်. ဒီးအဝဲက့ၤဟံးန့ၢ်ဝဲဒၣ်အဖိလၢစိပူၤလီၤဒီး အဝဲကၠီၤလီၤဝဲဒၣ်အဖိလီၤဒီး ဟဲက့ၤပှ့ၤလီၤဝဲဒၣ်အဖိတဂၤန့ၣ်လၢအလိၤဃဲ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်တဲန့ၢ်အီၤန့ၣ် နၤန့ၣ် နကဘၣ်ဟ့ၣ်ယၤနဖိတဂၤန့ၣ်, ဒီးတကးဒံးဘၣ်အမဲာ်ညါန့ၣ်န့ၣ် နကဘၣ်ဟ့ၣ်ယၤ လၢၢ်ဂ့ၤလၢၢ်ဝါအိၣ်လၢနလိၤအိၣ်တဖျၢၣ်နီၤ. လၢၢ်ဂ့ၤလၢၢ်ဝါတဖျၢၣ်န့ၣ်န့ၣ် မ့ၢ်ဝဲဒၣ်လၢၢ်တၢ်မျၢ်ပလဲလီၤ. ဒီးလၢၢ်တၢ်မျၢ်ပလဲအိၣ်လၢနအိၣ်တဖျၢၣ်န့ၣ်န့ၣ် နကဘၣ်ဟ့ၣ်လီၤယၤ, နတဟ့ၣ်ယၤဘၣ်တသ့ဘၣ်. ဒီးဖဲန့ၣ်ဘျီဒုန့ၣ်န့ၣ်ဒီး ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်ခီဒုန့ၣ် တဲဘၣ်န့ၢ်ဝဲဒၣ်ဖုသီခါန့ၣ်, ဒီးနလဲၤထံၣ်ဒီး လၢၢ်ဂ့ၤလၢၢ်ဝါလၢၢ်တၢ်မျၢ်ပလဲအိၣ်ဒီးလၢယအိၣ်ဖဲလဲၣ်, လၢၢ်တၢ်မျၢ်ပလဲတအိၣ်လၢယအိၣ်နီတခါဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါဒုန့ၣ်ဒီး တဲဘၣ်န့ၢ်ဒီးအဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, နၤန့ၣ် နတဘၣ်လိၣ်အီၣ်လံၣ်ယၤတဂ့ၤ. နၤန့ၣ်ယဃုထံၣ်နၤန့ၢ်အနံၣ်အဆံဘၣ်အဆံလံ ယဃုနၤယတထံၣ်နၤဘၣ်. လၢတၢ်တနံၤညါယထံၣ်နၤန့ၣ် ယသးခုဒိၣ်မးလီၤ. နၤန့ၣ်နတမ့ၢ်ပှၤခူပှၤကညီဘၣ်, နမ့ၢ်ဂုၢ်ပယိၤဖးဒိၣ်လီၤ. နၤန့ၣ်နမ့ၢ်ဂုၢ်ပယိၤဖးဒိၣ်လၢဟဲလိၣ်လီၤသးလၢပှၤကညီ, နမ့ၢ်ဂုၢ်ပယိၤဖးဒိၣ်တဘိလၢဟဲလိၣ်လီၤသးလၢပှၤကညီဒီးန့ၣ် ဖိသၣ်လၢနကွၢ်ခဲန့ၣ်တဂၤန့ၣ် တမ့ၢ်နဖိဘၣ်ယသ့ၣ်ညါ, နကွၢ်ပှၤကညီအဖိလီၤ, နကွၢ်နီၢ်သီသံၣ်အဖိလီၤ. ခဲန့ၣ်န့ၣ် နတဘၣ်လိၣ်အီၣ်လံၣ်ယၤတဂ့ၤ. ခဲန့ၣ်ဒုးယချုးန့ၢ်နၤလံ. နတဘၣ်လိၣ်အီၣ်လံၣ်ယၤလၢလၢၢ်ဂ့ၤလၢၢ်ဝါလၢၢ်တၢ်မျၢ်ပလဲတဖျၢၣ်န့ၣ် တအိၣ်လၢနအိၣ်ဘၣ်တဂ့ၤ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၣ်ပှၢ်န့ၣ်သ့ၣ်ညါဝဲလံနီၤ, ဖုသီခါဒုးသ့ၣ်ညါန့ၢ်အတၢ်ခူသူၣ်လံအဃိသတးန့ၣ်ဒီး, ဒီးဖဲန့ၣ်ဘျီဒုန့ၣ် မ့မ့ၢ်လၢအသထ့မုၣ်ပှၢ်မုၣ်ကနီၤပှၢ်တဂၤန့ၣ် တုၤလၢနၢ်ဟူလီၤဝဲဒၣ် အဝဲ ဖုသီခါန့ၣ်တဲဝဲတၢ်ကတိၤလၢ ပှၤမုၣ်ပှၢ်တဂၤအံၤ တမ့ၢ်ပှၤကညီမုၣ်ပှၢ်ဘၣ်, မ့ၢ်ဒၣ်ဂုၢ်ပယိၤဖးဒိၣ် ဟဲလိၣ်လီၤသးလၢပှၤကညီအဃိသတးန့ၣ်ဒီး, သထ့မုၣ်ပှၢ်တဂၤန့ၣ်ဒီး ပျံၤဝဲဒၣ်နီၤ, ပျံၤဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် သထ့မုၣ်ပှၢ်န့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, နၤန့ၣ် နတမ့ၢ်ပှၤခူပှၤကညီနီၢ်ကီၢ်မၢ်, နဟဲအီၣ်လံၣ်န့ၢ်ယၤဒၣ်လီၤမၢ်, နတဲယၤလၢနကဟဲမၤတၢ်လၢယအိၣ်, နၤန့ၣ် နကဲပှၤလၢ ပှၤတဂ့ၤပှၤတဝါ, နကဲဂုၢ်တဂ့ၤဂုၢ်တဝါ ဂုၢ်ပယိၤလၢဟဲလိၣ်အသးလၢပှၤကညီဒၣ်လီၤ. ဒီးမ့မ့ၢ်လၢဂုၢ်ပယိၤဖးဒိၣ်မုၣ်ပှၢ်ဒုန့ၣ် တဲဘၣ်န့ၢ်ဝဲဒၣ်သထ့န့ၣ်, သထ့မုၣ်ပှၢ်ဧၢ, နတဘၣ်လိၣ်တဲဒၣ်တကန့ၣ်တဂ့ၤ, အိၣ်ခိးဆိ အိၣ်ခိးကွၢ်တုၤတၢ်မၤသးအကတၢၢ်, အိၣ်ခိးကွၢ်ဆိ, တဘၣ်လိၣ်တဲယၤကန့ၣ်တဂ့ၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးဒိၣ်မုၣ်ပှၢ်န့ၣ် တဲန့ၢ်ကဒီးဝဲဒၣ် ဖုသီခါန့ၣ်, ဖုသီခါဧၢ, ဝံသးစူၤလီၤ. လၢၢ်တၢ်မျၢ်ပလဲဖျၢၣ်န့ၣ် တအိၣ်လၢယအိၣ်ဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် လၢၢ်တၢ်မျၢ်ပလဲဖျၢၣ်န့ၣ် အိၣ်ဖဲလဲၣ်, ဖုသီခါဒုတဲန့ၢ်အီၤ, နတဟ့ၣ်ယၤဘၣ်တသ့ဘၣ်. နမ့ၢ်တဟ့ၣ်ယၤဘၣ်ဒီး ယတပျဲက့ၤနၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ် တဲန့ၢ်ဒီးဝဲဒၣ်ဖုသီခါန့ၣ် တဲအီၣ်လံၣ်ဝဲဒၣ်ဖုသီခါန့ၣ်, ဖုသီခါဧၢ, လၢၢ်တၢ်မျၢ်ပလဲဖျၢၣ်န့ၣ်န့ၣ် အအိၣ်လၢယဝၤအိၣ်လီၤ. ယဝၤန့ၣ်အိၣ်လၢပှၢ်ပူၤ, လၢဆၢကတီၢ်နၣ်ရံၣ်ခဲအံၤန့ၣ် လၢၢ်တၢ်မျၢ်ပလဲဖျၢၣ်န့ၣ် တအိၣ်လၢယအိၣ်ဘၣ်. နာ်က့ဟီဒုန့ၣ် နမ့ၢ်လီၤကီလၢၢ်တၢ်မျၢ်ပလဲဖျၢၣ်န့ၣ်န့ၣ် ယကမၢယဝၤဟဲကၠီၤန့ၢ်နၤ. ဒီးဖဲန့ၣ်ဘျီဒီးဖုသီခါဒုန့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, မ့မ့ၢ်ကန့ၣ်ခီဒုန့ၣ်န့ၣ် မၢနဝၤဟဲကၠီၤန့ၢ်ယၤလၢၢ်တၢ်မျၢ်ပလဲဖျၢၣ်န့ၣ်. ဒီးဖဲန့ၣ်ဘျီဒီးဂုၢ်ပယိၤဖးဒိၣ်မုၣ်ပှၢ်န့ၣ် တဲန့ၢ်ဝဲဒၣ်ဖုသီခါန့ၣ်, ဖုသီခါ, မ့မ့ၢ်ကန့ၣ်ခီဒီး ယကမၢယဝၤဟဲကၠီၤန့ၢ်နၤ, နကွၢ်ဝဲလၢနလီၢ်ခံန့ၣ် ယဝၤဟဲကၠီၤန့ၢ်နၤလၢၢ်တၢ်မျၢ်ပလဲလံ, နဃၣ်ဃီၤကွၢ်ဝဲလၢနလီၢ်ခံတထံၣ်အီၤ. ဒီးတုၤလၢဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ် တဲဘၣ်ဖုသီခါယၤန့ၣ်ဝံၤလီၤဒီး ဖုသီခါန့ၣ် ဆိကမိၣ်ဝဲဒၣ်လၢ ဂုၢ်ပယိၤဖးဒိၣ်မုၣ်ပှၢ်အဝၤဟဲကၠီၤန့ၢ်ဝဲဒၣ်အလၢၢ်န့ၣ်နီၤ, ဖုသီခါန့ၣ်ဃၣ်ဃီၤဝဲဒၣ်လၢလီၢ်ခံလီၤ ကွၢ်ဝဲဒၣ်လီၤဒီး တုၤလၢဖုသီခါဃၣ်အလီၢ်ခံဘျီဒီး ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ် ယူၤထီၣ်ဝဲဒၣ်လၢမူကပိာ်လိၤဘျီဒီး စံၣ်ဝဲဒၣ်လၢချ့လီၤလီၤမၢ်ပ့ၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်ဒီးကွၢ်လၢလီၢ်ခံလီၤဒီးတထံၣ်ပှၤဟဲကၠီၤတၢ်နီတမံၤဘၣ်, တထံၣ်ဃုပယိၤဖးဒိၣ်မုၣ်ပှၢ်ဘိန့ၣ် ဝၤဟဲကၠီၤတၢ်နီတမံၤဘၣ်. ဒီးဖဲန့ၣ်ဘျီဒီးအဝဲဃၣ်က့ၤလၢမဲာ်ညါလီၤတဘျီဒီး တထံၣ်ဝဲဒၣ်ဃုပယိၤဖးဒိၣ်မုၣ်ပှၢ်တဂၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်ပှံၢ်လီၤတၢ်နီၤ. ဒီးဖုသီခါန့ၣ် အဝဲပှံၢ်လီၤတၢ်ဘျီဒုန့ၣ် အဝဲတဲဝဲဒၣ်လၢကလုၢ်ဖးဒိၣ်န့ၣ်, ဃုပယိၤဖးဒိၣ်မုၣ်ပှၢ်ဧၢ, နတဘၣ်လိၣ်ပာ်လီၤသးလၢနပူၤဒီးယၤတဂ့ၤ, ယကဘၣ်လူၤဃုဒီးနၤလၢသီတဘျီဒံး, နၤဒ်ယၤဒုးကဘၣ်တိၢ်လိာ်သးလၢသီတဘျီဒံး, တမ့ၢ်လၢနကပူၤဒီးယၤဘၣ်. ယမ့ၢ်ချုးဒီးနၤလၢသီတဘျီဒီး မ့ၢ်နၤဒုးနကဘၣ်ထံၣ်ဘၣ်ယၤဒၣ်ဟီ, ယမ့ၢ်ချုးဒီးနၤလၢသီတဘျီန့ၣ် ယကဘၣ်န့ၢ်ဘၣ်က့ၤနလၢတၢ်မျၢ်ပလဲတဖျၢၣ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ် ပကတဲ ဖုသီခါန့ၣ် တဲဘၣ်န့ၢ်ဝဲဒၣ်သထ့မုၣ်ပှၢ်န့ၣ်, ပှၤတဂၤဝဲတဂၤအံၤန့ၣ် မ့ၢ်ဟဲမၤဒီးတၢ်လၢနအိၣ်အသီတဘျီန့ၣ် ယကဟဲဒီးလၢနအိၣ်ဒီး ဖဲန့ၣ်န့ၣ် နကဘၣ်ဟံးဃာ်န့ၢ်ယၤအဖိသၣ်ဖိပိာ်ခွါဖိတဂၤန့ၣ်, ဒီးဖဲန့ၣ်ဘျီဒုန့ၣ် တုၤလၢနမ့ၢ်ဟံးဃာ်န့ၢ်ယၤအဖိသၣ်ဖိပိာ်ခွါဖိတဂၤန့ၣ် မ့ၢ်ဝံၤန့ၣ် လဲၤကိးယၤလၢဖၠၣ်န့ၣ်, ဒီးနဟံးန့ၢ်ယၤအဖိသၣ်ဖိပိာ်ခွါဖိတဂၤန့ၣ် မ့ၢ်န့ၢ်လံဘျီန့ၣ် ကွၢ်လၢနကဃ့ယၤတၢ်ထူးတၢ်တီၤကျိၣ်စ့တၢ်မျၢ်ပလဲထဲလဲၣ်ထဲလဲၣ်န့ၣ် ယကဟ့ၣ်နၤလီၤ. ဒီးမ့မ့ၢ်လၢသထ့မုၣ်ပှၢ်မုၣ်နီၤပှၢ်တဂၤန့ၣ် တုၤလၢဖုသီခါတဲဘၣ်ယၤန့ၣ်ဘျီဒီး အဝဲနာ်က့ၤသ့ၣ်ဟီဒုး လီၤကိးတၢ်ထူးတၢ်တီၤယဲဒုး ကမၤဝဲသ့, အိၣ်ခိးကွၢ်ဒီးမ့ၢ်တယံာ်တမီၢ်မ့ၢ်တၢ်မုၣ်ပှၢ်တဂၤကဟဲတူၢ်ငါကဒီးလၢအိၣ်ဧါနီၤ. ဒီးတုၤလၢဖုသီခါတဂၤန့ၣ် မၢလီၤပာ်ဝဲဒၣ်မုၣ်ကနီၤပှၢ်တဂၤန့ၣ် ဝံၤလီၢ်ခံလီၤဒီး ဖုသီခါန့ၣ် က့ၤက့ၤဝဲဒၣ်လၢတၢ်လီၢ်တၢ်ကျဲလၢအဖၠၣ်န့ၣ် ဒီးပကတဲအိၣ်ဒီးတယံာ်တမီၢ်ဘၣ်ဘျီဒုန့ၣ်န့ၣ် ပကတဲ ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်န့ၣ် က့ၤဝဲဒၣ်လၢတၢ်လီၢ်တၢ်ကျဲလၢပှၢ်ပူၤလီၤဒီး ဖဲန့ၣ်ဘျီန့ၣ် ဆိကမိၣ်လီၤဝဲဒၣ်လၢသးပူၤ, တၢ်ဝဲဒုး တသ့ဘၣ်နီၤ, တၢ်ဝဲဒုးယၤဒုးယကဘၣ်လဲၤလၢ တၢ်ဖံးတၢ်မၤလီၢ်လၢယသထ့မုၣ်ပှၢ်အိၣ်ဒီးလီၤ. ယမ့ၢ်တန့ၢ်ဘၣ်ကျိၣ်စ့တၢ်နုၢ်ထံလၢယဖိခွါဖိတဂၤအဂီၢ်ဘၣ်ဒီး တမ့ၢ်လၢယဖိခွါဖိတဂၤကမူဘၣ်. အဃိသတးန့ၣ်န့ၣ် ယၤဒုးယကဘၣ်လဲၤဃုဖံးဃုမၤဒီးလၢယသထ့မုၣ်ပှၢ်တဂၤန့ၣ်အိၣ်လီၤ. တၢ်လီၢ်တၢ်ကျဲလၢအဂုၤအဂၤလၢပှၤကတူၢ်လိာ်ယၤလၢတၢ်ဖံးတၢ်မၤအလီၢ်လၢအဂုၤအဂၤဒီး ပှၤတူၢ်လိာ်ယၤတအိၣ်ယံၤဘၣ်. အဃိသတးန့ၣ်န့ၣ် ယၤဒုးယကဘၣ်လဲၤဃုဖံးဃုမၤဒီးလၢ သထ့မုၣ်ပှၢ်တဂၤန့ၣ်အအိၣ်ဒီးလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ်ဒီး အဝဲမၤတဘၣ်လၢၤဘၣ်နၤနီၤ. တဘျီညါဒုးကဘၣ်လဲၤဃုဖံးဃုမၤ ကဘၣ်လဲၤတူၢ်ငါဒီးလၢ သထ့မုၣ်ပှၢ်တဂၤန့ၣ်အိၣ်ဒီးလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ် အဝဲက့ၤတုၤဝဲဒၣ်လၢတၢ်လီၢ်တၢ်ကျဲအိၣ်ဒီးဝဲဒၣ်မံဝဲဖဲန့ၣ်တနၤဝံၤလီၤ မုၢ်ဆ့ၣ်ထီၣ်ဂီၤခီန့ၣ် အဝဲဟဲကဒီးလၢအသ့ၣ်ခိၣ်မုၣ်ပှၢ်တဂၤန့ၣ်အိၣ်လီၤ. အဝဲဟဲဒီးလၢအသ့ၣ်ခိၣ်မုၣ်ပှၢ်မုၣ်နီၤပှၢ်တဂၤန့ၣ်အိၣ်ဘျီဒုန့ၣ်န့ၣ် ဖဲန့ၣ်ဘျီဒီး အသ့ၣ်ခိၣ်မုၣ်ပှၢ်န့ၣ်ထံၣ်အီၤဘျီ အသ့ၣ်ခိၣ်မုၣ်ပှၢ်န့ၣ်တဲအီၤ, ဒ့မုၣ်ဧၢ, နဟဲတူၢ်ငါဒီးလံဧါ, ခဲန့ၣ်ဒုး နီၢ်အိၣ်ခိးကွၢ်က့ၤနၤလီၤ, နီၢ်အိၣ်ခိးကွၢ်လၢနခိၣ်ဖးယံာ်လံ. ဟဲက့ၤဖံးမၤတၢ်လၢနီၢ်အိၣ်ဟီ, တဘၣ်လိၣ်ဘၣ်ယိၣ်ဘၣ်ဘှီတၢ်တဂ့ၤ. ဖုသီခါတဂၤန့ၣ် တမ့ၢ်လၢကဟဲလၢၤဘၣ်, ဖုသီခါတဂၤန့ၣ်က့ၤလံ. ဒီးပကတဲ ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ် ခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်အသထ့မုၣ်ပှၢ်အသ့ၣ်ခိၣ်မုၣ်န့ၣ်, နီၢ်ဧၢ, ဖုသီခါတဂၤန့ၣ် မ့ၢ်ဟဲလၢခံန့ၣ် တဲကျၢၤဘၣ်ယၤက့ၤ, ခဲမုၢ်ကကဟံးဘၣ်ဖုးယဖိတဂၤအံၤဒီး. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ အဝဲဒၣ် မ့မ့ၢ်လၢအသထ့မုၣ်ပှၢ်သ့ၣ်ခိၣ်ဖးဒိၣ်တဂၤန့ၣ်ဟီဒီး တဲဘၣ်န့ၢ်အီၤန့ၣ်, မ့မ့ၢ်ကန့ၣ်န့ၣ် တဘၣ်လိၣ်ဘၣ်ယိၣ်ဘၣ်ဘှီတၢ်နီတမံၤတဂ့ၤ, ဟဲမၤတၢ်လၢယအိၣ်ဟီ, လၢနဖိတၢ်နုၢ်ထံအဂီၢ်န့ၣ်န့ၣ် သ့ၣ်ခိၣ်မုၣ်ပှၢ်ကထုးလီၤန့ၢ်နၤဒၣ်ဝဲ. ဒီးဖဲန့ၣ်ဘျီဒီး ဂုၢ်ပယိၤဖးဒိၣ်မုၣ်ပှၢ်န့ၣ် ဟဲက့ၤမၤဒီးတၢ်ဖဲအသ့ၣ်ခိၣ်မုၣ်ပှၢ်မုၣ်နီၤပှၢ်တဂၤန့ၣ် အိၣ်ဒီးနၤနီၤ. ဟဲက့ၤမၤဒီးတၢ်ဖဲန့ၣ်ဘျီဒုန့ၣ်န့ၣ် ပကတဲဘၣ်တနံၤန့ၣ် အသ့ၣ်ခိၣ်မုၣ်ပှၢ်န့ၣ် တဲဘၣ်န့ၢ်အီၤန့ၣ် အသ့ၣ်ခိၣ်မုၣ်ပှၢ်ထုးလီၤတၢ်ကူၣ်ကလဲၣ်န့ၣ် ဒ်သိးကန့ၢ်ဘၣ်ဝဲဒၣ်ဖိသၣ်တဂၤန့ၣ်အဂီၢ်န့ၣ်န့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, ဒ့မုၣ်ဧၢ, အဝဲဒၣ်ပာ်ဃာ်နဖိလၢဟံၣ်ပူၤအံၤနီၤ, တဘၣ်လိၣ်လဲၤကိးနဖိလၢ အဝဲတၢ်မၤလီၢ်ကျိာ်ပူၤဘၣ်, တၢ်ကိၢ်တၢ်ဂီၤ, နဖိတဂၤအံၤန့ၣ် ယကခိးကွၢ်န့ၢ်နၤ ယကဒုးအီၣ်န့ၢ်နၤတၢ်နုၢ်ထံ, မ့မ့ၢ်နဲဒၣ်ခီဒုန့ၣ်န့ၣ် လဲၤမၤတၢ်လၢကျိာ်ပူၤဟီ. ဒီးပကတဲသ့ၣ်ခိၣ်မုၣ်ပှၢ်မုၣ်ကနီၤပှၢ်န့ၣ် တုၤလၢတဲဘၣ်ဂုၢ်ပယိၤဖးဒိၣ်မုၣ်ပှၢ်ယၤန့ၣ်ဘျီဒီး ဂုၢ်ပယိၤဖးဒိၣ်မုၣ်ပှၢ်နာ်က့ဒီး နာ်ဝဲဒၣ်သ့ၣ်ခိၣ်မုၣ်ပှၢ်မုၣ်ကနီၤပှၢ်န့ၣ်နီၤ, တၢ်သ့ၣ်ခိၣ်မုၣ်ပှၢ်မုၣ်ကနီၤပှၢ်တဲအီၤယၤန့ၣ် အဃိသတးန့ၣ်ဒီး အဝဲနာ်က့သ့ၣ်ဒီး နာ်ဝဲဒၣ်သ့ၣ်ခိၣ်မုၣ်ပှၢ်မုၣ်ကနီၤပှၢ်တဲအီၤတၢ်ကတိၤန့ၣ် ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ အဝဲဒၣ် တုၤလၢသ့ၣ်ခိၣ်မုၣ်ပှၢ်တဲအီၤယၤန့ၣ်ဘျီဒီး အဝဲစံၣ်လီၤန့ၣ် အဝဲလဲၤမၤဝဲဒၣ်တၢ်လၢ အဝဲကျိာ်ပူၤလၢသ့ၣ်ခိၣ်မုၣ်ပှၢ်ကျိာ်ပူၤလၢတၢ်ဒိးတၢ်လၣ်ကျိာ်ပူၤန့ၣ်, တုၤလၢအဝဲစံၣ်လီၤလဲၤမၤတၢ်ဝံၤလီၢ်ခံဘျီဒုန့ၣ်န့ၣ် အသ့ၣ်ခိၣ်မုၣ်ပှၢ်န့ၣ် ကွၢ်ထွဲဝဲဒၣ်ဖိသၣ်တဂၤန့ၣ်ဘျီဒီး ဖဲလၢ အဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်အမဲာ်တလံၣ်န့ၣ်န့ၣ် အဝဲလဲၤစံၣ်ကိးဝဲဒၣ် အဝဲဒၣ်ဖုသီခါလၢဖၠၣ်တဂၤန့ၣ်, ဒီးအဝဲလဲၤစံၣ်ကိးဝဲဒၣ်ဖုသီခါလၢဖၠၣ်တဂၤန့ၣ်ဘျီန့ၣ် လဲၤကိးဝဲဒၣ်ဖုသီခါ, ခဲကနံၣ်အံၤန့ၣ် အဝဲဒၣ် ပှၤတဂၤန့ၣ် ဟဲမၤတၢ်ဒီးလံ ပှၤမုၣ်ပှၢ်တဂၤန့ၣ်န့ၣ်, သနာ်က့ဟီန့ၣ် အဖိတဂၤန့ၣ် အိၣ်လၢယဟံၣ်ပူၤလီၤ, နမ့ၢ်လီၤကီဖိသၣ်တဂၤန့ၣ် လဲၤဟံးန့ၢ်န့ၢ်လံ. ဒီးတုၤလၢသ့ၣ်ခိၣ်မုၣ်ပှၢ်မုၣ်နီၤပှၢ်န့ၣ် လဲၤစံၣ်ကိးဝဲဒၣ်ဖုသီခါဖးဒိၣ်တဂၤန့ၣ်လၢဖၠၣ်လီၤဒီး ဖုသီခါတဂၤန့ၣ် နာ်က့သ့ၣ်န့ၣ် ဟဲစံၣ်လီၤကရီကဒါဟဲလီၤနၤ. ဒီးဖုသီခါတဂၤန့ၣ် ဟဲစံၣ်လီၤကရီကဒါဟဲဘျီဒုန့ၣ်န့ၣ် ဒီးဖဲန့ၣ်ဘျီဒုန့ၣ်ဒီး ဟဲဘျီန့ၣ်ဒီး ဟဲဝဲဒၣ်လၢသ့ၣ်ခိၣ်မုၣ်ပှၢ်တဂၤန့ၣ် ဟံၣ်ဘျီဒီး အဝဲဟဲဟံးလီၤဝဲဒၣ်ဖိသၣ်တဂၤန့ၣ် ဒီးဖဲလၢအဝဲဟဲဟံးလီၤဝဲဒၣ်ဖိသၣ်တဂၤန့ၣ် ဆၢကတီၢ်န့ၣ်န့ၣ်နီၤ ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ် ဒုးသ့ၣ်ညါဝဲလံနီၤ. ဂုၢ်ပယိၤဖးဒိၣ်မုၣ်ပှၢ်န့ၣ် သ့ၣ်ညါဝဲလံဘျီဒီး သ့ၣ်ညါဝဲဒၣ်လၢပှၤကဘၣ်ဟဲဟံးန့ၢ်အဖိလံနၤ. ဒီးတုၤလၢအဝဲဟဲက့ၤထီၣ်ဝဲဒၣ်လၢအသ့ၣ်ခိၣ်မုၣ်ပှၢ်တဂၤန့ၣ် ဟံၣ်ပူၤဘျီဒီး အဝဲဟဲက့ၤထီၣ်လီၤထံၣ်ဝဲဒၣ်လၢဖုသီခါတဂၤန့ၣ် ကၠီၤလီၤဝဲဒၣ်ဖိသၣ်ဖိတဂၤန့ၣ်နီၤ. ဖုသီခါတဂၤန့ၣ် ကၠီၤလီၤဝဲဒၣ်ဖိသၣ်ဖိတဂၤန့ၣ်ဘျီဒုန့ၣ်န့ၣ် ကၠီၤဝဲဒၣ်လၢစုဘျီဒီး ဖဲန့ၣ်ဘျီဒုန့ၣ်န့ၣ် အဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်န့ၣ် တဲဘၣ်န့ၢ်ဝဲဒၣ်ဖုသီခါန့ၣ်, ဖုသီခါဧၢ, နတဘၣ်လိၣ်ဟံးန့ၢ်ဖိသၣ်တဂၤန့ၣ်တဂ့ၤ. ခဲကနံၣ်ဒုး ဖိသၣ်ဖိတဂၤအံၤန့ၣ် အိၣ်လၢယစုပူၤခဲလၢာ်လီၤ, နတဘၣ်လိၣ်ဟံးန့ၢ်အီၤတဂ့ၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါတဂၤန့ၣ်ဒီးတဲဘၣ်န့ၢ်ဝဲဒၣ် အဝဲ ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, ဖိသၣ်ဖိတဂၤအံၤန့ၣ် ယကဟ့ၣ်က့ၤနၤဒ်လဲၣ်, ဖိသၣ်ဖိတဂၤခဲအံၤန့ၣ်အိၣ်လၢယစုပူၤလံ. ဒ်သိးဖိသၣ်ဖိတဂၤန့ၣ် ကန့ၢ်က့ၤအဂီၢ်န့ၣ်န့ၣ် နကဘၣ်ဟ့ၣ်ယၤလၢၢ်တၢ်မျၢ်ပလဲလၢအိၣ်လၢနအိၣ်တဖျၢၣ်န့ၣ်, နမ့ၢ်တဟ့ၣ်ယၤလၢၢ်တၢ်မျၢ်ပလဲလၢအိၣ်လၢနအိၣ်တဖျၢၣ်န့ၣ်ဘၣ်န့ၣ်န့ၣ် လၢၢ်တၢ်မျၢ်ပလဲတဖျၢၣ်န့ၣ် ယမ့ၢ်တန့ၢ်ဘၣ်ဒၣ်ဘၣ်ဒီး ဖိသၣ်ဖိတဂၤလံတက့ၤ တဟ့ၣ်က့ၤနၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဂုၢ်ပယိၤဖးဒိၣ်မုၣ်ပှၢ်န့ၣ်ဒီးမၤတဘၣ်လၢၤဘၣ်နီၤ, ဒ်သိးကန့ၢ်ဘၣ်ဖိသၣ်တဂၤဒုးကဘၣ်မၤဒ်လဲၣ်. ဒီးဖဲန့ၣ်ဘျီဒုန့ၣ်ဒီး ဖုသီခါဖးဒိၣ်တဂၤန့ၣ် ဆ့ဆီးဝဲဒၣ်တဲဆီးဝဲဒၣ်ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, နမ့ၢ်တဟ့ၣ်က့ၤယၤဖိသၣ်တဂၤ, နမ့ၢ်တဟ့ၣ်က့ၤယၤ လၢၢ်တၢ်မျၢ်ပလဲတဖျၢၣ်န့ၣ်ဘၣ်န့ၣ်န့ၣ် ယတဟ့ၣ်က့ၤနၤဖိသၣ်ဖိတဂၤအံၤဘၣ်. နမ့ၢ်လီၤကီက့ၤဖိသၣ်ဖိတဂၤဒုး နကဘၣ်ဟ့ၣ်ယၤလၢၢ်တၢ်မျၢ်ပလဲတဖျၢၣ်န့ၣ်လီၤ. နမ့ၢ်တဟ့ၣ်ယၤလၢၢ်တၢ်မျၢ်ပလဲတဖျၢၣ်အံၤဘၣ်န့ၣ် ယကမၤသံက့ၤဖိသၣ်ဖိတဂၤလီၤ, လံတက့ၤယတဟ့ၣ်က့ၤနၤလၢၤဘၣ်. ဒီးဖဲန့ၣ်ဘျီဒီးတုၤလၢဖုသီခါတဂၤန့ၣ် တဲဝဲဒၣ် အဝဲ ဂုၢ်ပယိၤဖးဒိၣ်မုၣ်ပှၢ်ယၤန့ၣ်ဝံၤလီၤဒီး ဂုၢ်ပယိၤဖးဒိၣ်ဒုးခီဖျိလၢ ဒ်သိးဖိသၣ်ဖိတဂၤန့ၣ် သးသမူကပူၤဖျဲးအဂီၢ်ဒုးမၤတဘၣ်လၢၤဘၣ်, ကဘၣ်ထုးထီၣ်ဟ့ၣ်လီၤဝဲဒၣ် အဝဲလၢၢ်တၢ်မျၢ်ပလဲတဖျၢၣ်န့ၣ်လၢ အဝဲ ဖုသီခါဖးဒိၣ်တဂၤန့ၣ်အိၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၣ်ပှၢ်န့ၣ်ဒီး ထုးထီၣ်ဝဲဒၣ်လၢအကံၢ်လၤပူၤန့ၣ် လၢလၢၢ်တၢ်မျၢ်ပလဲတဖျၢၣ်, ဒီးအဝဲထုးထီၣ်ဝဲဒၣ်လၢၢ်တၢ်မျၢ်ပလဲတဖျၢၣ်ဘျီဒုန့ၣ်န့ၣ် အဝဲဟ့ၣ်လီၤက့ၤဝဲဒၣ်လၢဖုသီခါတဂၤန့ၣ်အိၣ်န့ၣ်, ဒီးတုၤလၢအဝဲဟ့ၣ်လီၤဝဲဒၣ်ဖုသီခါတဂၤန့ၣ်ဘျီဒုန့ၣ်န့ၣ် ဒီးဖဲန့ၣ်ဘျီဒီးဖုသီခါန့ၣ် တဲဘၣ်န့ၢ်ဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်န့ၣ်, ခဲကနံၣ်ယန့ၢ်ဘၣ်လၢၢ်တၢ်မျၢ်ပလဲဒုဒု မ့မ့ၢ်လၢဖိသၣ်တဂၤဒု ခဲကနံၣ်အိၣ်လၢယစုပူၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဟီဒုန့ၣ် ဖိသၣ်ဖိတဂၤဒု ယတဟ့ၣ်က့ၤနၤလၢၤဘၣ်. ခဲကနံၣ်တၢ်ခွဲးတၢ်ယာ်လၢအိၣ်လၢယစုပူၤခဲလၢာ်လီၤ. အဃိသတးန့ၣ် ခဲကနံၣ်နမၤတၢ်တဘၣ်နီတမံၤလၢၤဘၣ်. ဒီးတုၤလၢဖုသီခါန့ၣ် တဲဘၣ်န့ၢ်ဂုၢ်ပယိၤဖးဒိၣ်မုၣ်ပှၢ်လၢတၢ်ကတိၤယါန့ၣ်ဝံၤလီၤဒီး ဂုၢ်ပယိၤဖးဒိၣ်မုၣ်ပှၢ်န့ၣ်န့ၣ် တဲဘၣ်န့ၢ်ဖုသီခါန့ၣ်, နမ့ၢ်မၤနသးဒ် နမ့ၢ်ပာ်တၢ်သူၣ်အၢသးအၢလၢနသးပူၤ နမ့ၢ်သူၣ်လီသးကွံဒၣ်ယၤဒု နကထံၣ်ဘၣ်တၢ်ခီ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ် အဝဲပှံလီၤတၢ်လီၤဒီး အဝဲကိးပသူလီၤဝဲဒၣ်လၢအကလုၢ်ဖးဒိၣ်နီၤ. ဒီးဖဲလၢအဝဲကိးပသူလီၤလၢအကလုၢ်ဖးဒိၣ်ခါန့ၣ်န့ၣ် အကလုၢ်န့ၣ်ဟဲသီၣ်ထီၣ်ဝဲဒၣ်ဒ်သိးဂုၢ်ပယိၤဖးဒိၣ်အကိးလီၤနီၤ. ဒီးဖဲန့ၣ်ဘျီဒီး ဖဲန့ၣ်ဆၢကတီၢ်ဖဲလၢအကိးလီၤခါန့ၣ်န့ၣ် အဝၤန့ၣ်နၢ်ဟူဝဲဒၣ်နီၤ, ဂုၢ်ပယိၤဖးဒိၣ်အဖါတဘိန့ၣ်န့ၣ် နၢ်ဟူလၢအမါကလုၢ်ကိးလီၤန့ၣ် အဝဲဟဲဃီၤဝဲဒၣ်လၢအချ့လီၤနီၤ. ဒီးတုၤလၢဂုၢ်ပယိၤဖးဒိၣ်အဖါတဘိန့ၣ် ဟဲတုၤဃီၤဝဲဒၣ်လၢတၢ်လီၢ်လၢပကတဲအမါအိၣ်ဖဲ လဲၤတူၢ်ငါလၢသ့ၣ်ခိၣ်မုၣ်ပှၢ်ဟ့ၣ်အိၣ်ဝဲဒၣ်ဖဲတၢ်လီၢ်တတီၤန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်ဖါပှၢ်တဘိန့ၣ် ဟဲတုၤလီၤဒီး စံးဝဲဒၣ်မါန့ၣ်, မါဧၢ, နကိးလီၤလၢနကလုၢ်ဖးဒိၣ်န့ၣ်လီၤဒ်သိးနလိၣ်ဘၣ်ယတၢ်မၤစၢၤလီၤ, မ့ၢ်နဘၣ်တၢ်မနုၤလဲၣ်. ဒီးဖဲန့ၣ်ဘျီဒုန့ၣ် ဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ် တဲဘၣ်န့ၢ်အဝၤန့ၣ်, ဝၤဧၢ, နကွၢ်ဝဲခဲကနံၣ် ဖုသီခါတဂၤအံၤန့ၣ် အဃ့ယၤလၢတၢ်မျၢ်ပလဲတဖျၢၣ်န့ၣ်အီၤဒီး ယဟ့ၣ်အီၤဝံၤလံ. ဒီးအဃ့ယၤဖိသၣ်တဂၤန့ၣ်အီၤဒီး အန့ၢ်ဘၣ်ဝဲ, အဝဲတဲယၤလၢယမ့ၢ်ဟ့ၣ်အီၤ လၢတၢ်မျၢ်ပလဲတဖျၢၣ်အံၤန့ၣ် အကဟ့ၣ်က့ၤယၤဖိသၣ်တဂၤအံၤခဲန့ၣ်န့ၣ် အတဟ့ၣ်ယၤဖိသၣ်တဂၤန့ၣ်လၢၤဘၣ်. အဃိသတးန့ၣ် ပကဘၣ်မၤက့ၤဒ်လဲၣ်, ဖုသီခါတဂၤအံၤ အသူၣ်အၢသးအၢဒိၣ်မးလီၤ. ဒီးတုၤလၢဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ် တဲဘၣ်န့ၢ်အဝၤယါန့ၣ်ဝံၤဘျီဒီး ပကတဲဂုၢ်ပယိၤဖးဒိၣ်လၢအဖါတဘိန့ၣ် ပှံလီၤတၢ်လၢအစ့လီၤ, အဝဲအူတီၤဖိဝဲဒၣ်တၢ်စုၣ်တၢ်ပျၢ်လိၤလိၤဝဲဒၣ်ဖုသီခါတဂၤန့ၣ် အခိၣ်သၣ်ဃံန့ၣ်နီၤ. တုၤလၢဂုၢ်ပယိၤဖးဒိၣ်တဘိန့ၣ် အူတီၤဖိဝဲဒၣ်ဒီးအထးခိၣ်လၢတၢ်စုၣ်တၢ်ပျၢ်ဘၣ်ဝဲဒၣ်ဖုသီခါဖးဒိၣ်အခိၣ်သၣ်ဃံဘျီဒုန့ၣ် ဖုသီခါဖးဒိၣ်တဂၤန့ၣ် အဝဲလီၤဃံၤဝဲဒၣ်ပၢၤနီၤ. ဒီးတုၤလၢဖုသီခါဖးဒိၣ်တဂၤန့ၣ် အဝဲလီၤဃံၤဝဲဒၣ်ဘျီဒုန့ၣ် ဖဲန့ၣ်ဘျီန့ၣ် ပကတဲ အတနီၣ်သူၣ်နီၣ်သးလၢၤဘၣ်နီၤ. တုၤလၢဖုသီခါတဂၤန့ၣ် လီၤဃံၤဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်မုၣ်ပှၢ်တဂၤန့ၣ် အဝဲလဲၤဟံးလီၤဝဲဒၣ်ဖိသၣ်ဖိတဂၤန့ၣ်, လဲၤဟံးလီၤဝဲဒၣ်ဖိသၣ်ဖိပိာ်ခွါဖိတဂၤန့ၣ်ဘျီဒုန့ၣ်န့ၣ် မ့မ့ၢ်လၢအဝၤခီဒုန့ၣ်ဒီး ဂုၢ်ပယိၤဖးဒိၣ်အဖါဘိန့ၣ် လဲၤဟံးလီၤဝဲဒၣ် လၢလၢဖုသီခါဖးဒိၣ်ကၠီၤဃာ်လၢအစုညါသးလိၤန့ၣ်ဃဲနီၤ. ဒီးဂုၢ်ပယိၤဖးဒိၣ်အဖါဘိန့ၣ်န့ၣ်နီၤ အဝဲတုၤလၢဟံးလီၤန့ၢ်ဝဲဒၣ်လၢလၢဖုသီခါအစုညါသးလိၤဝံၤလီၤဒီး အဝဲလိၣ်လီၤက့ၤသးလၢပှၤကညီဃဲနီၤ. ဒီးဖဲန့ၣ်ဝံၤဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်အဖါဘိန့ၣ် ပကတဲလိၣ်အသးလၢပှၤကညီဘျီဒီး အဝဲတဲဘၣ်န့ၢ်ဝဲဒၣ်အမါန့ၣ်, မါဧၢ, လၢဖိသၣ်ဖိတဂၤအဃိန့ၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါမးလီၤ. နၤစ့ၢ်ကီးနဘၣ်ကွၢ်က့ၤဖိသၣ်ဖိတဂၤ တမ့ၢ်တၢ်ညီလၢနဂီၢ်ဘၣ်. ဒ်သိးနကွၢ်ကမူဂီၢ်ကအီၣ်ဘၣ်မိၢ်နုၢ်ထံဂီၢ် နဘၣ်ဟးလူၤဃုတူၢ်ငါ နဘၣ်ဟးလူၤတူၢ်ဆါခီၣ်ဆါနသး, နကအိၣ်လၢပှၢ်ပူၤဒီးနအိၣ်တသ့, နကအိၣ်က့ၤနတၢ်အိၣ်မူဒ်သိးဂုၢ်ပယိၤတၢ်အိၣ်မူဒီးနအိၣ်တသ့ဘၣ်. နဘၣ်လိၣ်လီၤနသးလၢပှၤကညီ နဘၣ်ဟးတူၢ်ဆါတူၢ်ဖှီၣ်တူၢ်နးနသးဒ်သိးဖိသၣ်ဖိတဂၤကအိၣ်ကအီၣ်ဘၣ်အဂီၢ်လီၤ. ဒ်သိးတၢ်ခွဲးတၢ်ယာ်ကဂ့ၤအဂီၢ်န့ၣ် ယအဲၣ်ဒိးဟ့ၣ်နၤတၢ်ဆၢတဲာ်ဒ်အံၤလီၤ. ဖိသၣ်ဖိတဂၤအံၤန့ၣ် မ့ၢ်သ့န့ၣ် တဘၣ်လိၣ်ဟံးအီၤကွၢ်အီၤလၢၤတဂ့ၤ, လဲၤဟ့ၣ်လီၤက့ၤလၢပှၤလၢအလိၣ်ဘၣ်ဖိသၣ်ဖိတဂၤအအိၣ်န့ၣ်မး. ဒီးဖဲန့ၣ်ဘျီန့ၣ် ဂုၢ်ပယိၤဖးဒိၣ်မိၢ်ပှၢ်န့ၣ် တုၤလၢအဝၤတဲအီၤဒ်န့ၣ်ဘျီဒီး အဝဲတဲဘၣ်န့ၢ်အဝၤန့ၣ်, ဝၤဧၢ, မ့မ့ၢ်ကန့ၣ်ခီဒုန့ၣ်န့ၣ် ဖိသၣ်ဖိတဂၤအံၤ ပလဲၤဟ့ၣ်က့ၤလၢကစၢ်စီၤပၤအအိၣ်ယါ. ဝံၤဘျီဒီးပမၢကစၢ်စီၤပၤ တဲနၢ်ဟူဘၣ်က့ၤအပၢ်လၢ မ့ၢ်ဝဲဒၣ် ဖိသၣ်ဖိနီၢ်သီရံးအဝၤန့ၣ်, မၢတဲကျၢၤဘၣ်က့ၤအီၤလၢပလဲၤဟ့ၣ်က့ၤဖိတဂၤလၢကစီၤပၤအအိၣ်လံနီၤ. ဒီးမ့မ့ၢ်လၢ ဖိသၣ်ဖိတဂၤပကလဲၤဟ့ၣ်က့ၤအီၤလၢကစီၤပၤအအိၣ်တၢ်လီၢ်ဒီး မ့မ့ၢ်လၢနၤဒီးယၤပလဲၤခံဂၤဒီးပလဲၤတသ့ဘၣ်, ဘၣ်ဒီးပကဘၣ်လဲၤဒီးဖုသီခါ, ဘၣ်မၢဖုသီခါလဲၤယံၤပှၤ, ကစၢ်စီၤပၤန့ၣ်အိၣ်တၢ်လီၢ်ပလဲၤဒုဒီးပတသ့ၣ်ညါယံၤဘၣ်. ဒီးဖဲန့ၣ်ဘျီဒီးတုၤလၢပကတဲဂုၢ်ပယိၤဖးဒိၣ်ဒီမါဝၤခံဂၤန့ၣ် အသုတဲလီၤသးဒၣ် ဒ်န့ၣ်အဃိသတးန့ၣ်ဒီး ဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်အမါန့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်အဝၤန့ၣ်, မ့မ့ၢ်ကန့ၣ်ခီန့ၣ် မၤဖုသ့ၣ်နီၣ်ထီၣ်က့ၤဖုသီခါတဂၤအံၤနီၤ, တဲဘၣ်က့ၤအီၤဒီးသိၣ်သီက့ၤအီၤလၢကအိၣ်မူက့ၤလၢဂ့ၤဂ့ၤဝါဝါဝံၤဘျီန့ၣ် မၢလဲၤဆှၢဝဲလၢကစၢ်စီၤပၤအအိၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်အဖါဘိန့ၣ်န့ၣ် အဝဲအူလီၤက့ၤဝဲဒၣ်တၢ်ဂ့ၤတၢ်ဝါကလံၤသီၣ်ဂီၤလၢဖုသီခါတဂၤန့ၣ် အမိၢ်ပှၢ်လိၤလီၤဒီး ဖဲန့ၣ်န့ၣ် ဖုသီခါတဂၤန့ၣ်န့ၣ် နီၣ်လီၤက့ၤသး ဒီးတုၤလၢဖုသီခါတဂၤန့ၣ် နီၣ်လီၤက့ၤသးဘျီဒုန့ၣ်န့ၣ် ဂုၢ်ပယိၤဖးဒိၣ်ဖါပှၢ်တဘိန့ၣ် တဲဘၣ်န့ၢ်ဖုသီခါန့ၣ်, ဖုသီခါဧၢ, နတၢ်အိၣ်မူဒု နအိၣ်မူတဂ့ၤတဝါဘၣ်, နဟးသူၣ်လီၤသးကွံဒၣ်, နဟးကူၣ်ထီၣ်ကူၣ်အၢကူၣ်သီကူၣ်တၢ်လၢတဂ့ၤတဝါန့ၣ် နသ့ၣ်ညါနီၤလီၤနသးလံဧါ ခဲကနံၣ်. ဒီးဖဲန့ၣ်န့ၣ် ဖုသီခါတဂၤန့ၣ်ဒီး တဲဘၣ်န့ၢ်က့ၤဝဲဒၣ်ဂုၢ်ပယိၤဖါပှၢ်တဘိန့ၣ်, မ့ၢ်ဝံသးစူၤလီၤ ဖုသီခါဒုး မၤဘၣ်တၢ်ကမၣ်တဂ့ၤတဝါ ကူၣ်ထီၣ်တၢ်အၢလၢတဂ့ၤတဝါဘၣ်အဃိသတးန့ၣ်န့ၣ် ဝံသးစူၤဘၣ်ဖုသီခါ, ပျၢ်ဘၣ်ဖုသီခါတၢ်ကမၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ စးထီၣ်တနံၤဒီးဆူညါန့ၣ် ဖုသီခါကအိၣ်မူက့ၤလၢဂ့ၤဂ့ၤဝါဝါလီၤ. ဒီးတုၤလၢဖုသီခါန့ၣ် တဲဘၣ်ဂုၢ်ပယိၤဖါပှၢ်တဘိယါန့ၣ်ဝံၤလီၤန့ၣ်န့ၣ် ဂုၢ်ပယိၤဖါပှၢ်န့ၣ် တဲဘၣ်ဖုသီခါန့ၣ်, ဖုသီခါဧၢ, ခဲကနံၣ် ပဝဲဒီမိၢ်ဝၤခံဂၤန့ၣ် ပလိၣ်ဘၣ်နတၢ်မၤစၢၤတမံၤ, ပလိၣ်ဘၣ်နတၢ်မၤစၢၤတမံၤခီဒ်န့ၣ်န့ၣ် လဲၤဆှၢပှၤလၢကစၢ်စီၤပၤအအိၣ်, ဖိသၣ်ဖိတဂၤန့ၣ် ယထံၣ်လၢယမါဘၣ်ကွၢ်န့ၣ် တၢ်ကီတၢ်ခဲအိၣ်, ပဝဲဒၣ်န့ၣ် ပတမ့ၢ်ပှၤကညီဘၣ်, ပမ့ၢ်ဒၣ်ဂုၢ်ပယိၤပအိၣ်လၢခူပူၤပှၢ်ပူၤလီၤ. နာ်က့ဟီန့ၣ် ဒ်သိးဖိသၣ်ဖိတဂၤကအိၣ်မူဘၣ်လၢခါဆူညါအဂီၢ်န့ၣ် ပကလဲၤဟ့ၣ်လီၤက့ၤကစၢ်စီၤပၤ အဃိန့ၣ်ဒီးလဲၤဆှၢပှၤလၢကစၢ်စီၤပၤအအိၣ်. ဒီးဖုသီခါန့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဒီမိၢ်ဝၤခံဘိန့ၣ်, မ့မ့ၢ်ကန့ၣ်ခီဒ်န့ၣ်ဒီး ယကလဲၤဆှၢနသုလၢကစၢ်စီၤပၤအအိၣ်, သုမ့ၢ်လဲၤဟ့ၣ်လီၤက့ၤဖိသၣ်ဖိတဂၤလၢကစၢ်စီၤပၤအအိၣ်န့ၣ်. ဒီးဖဲန့ၣ်ဘျီဒ်န့ၣ်န့ၣ် ပကတဲ ဖုသီခါဒီးဂုၢ်ပယိၤခံဘိဒီမါဝၤခံဘိန့ၣ် ပိာ်သးခံဒီးကၠီၤလီၤဝဲဒၣ်ဖိသၣ်ဖိတဂၤလီၤ လဲၤဝဲဒၣ်လၢကစၢ်စီၤပၤအအိၣ်. ဒီးအသုသ့ၣ်လဲၤဝဲဒၣ်လၢကစၢ်စီၤပၤအအိၣ်ဒီး လဲၤတုၤဝဲဒၣ်လၢကစၢ်စီၤပၤအအိၣ်ဘျီဒ်န့ၣ်န့ၣ်, ဖဲန့ၣ်ဘျီန့ၣ်ဒီးတဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ပဟဲလၢနအိၣ်ဒီးပဟဲတီၤလီၤလၢနခီၣ်ထံးန့ၣ် တၢ်ဂ့ၢ်တၢ်ကျိၤအိၣ်ဒ်အံၤလီၤ. ဒီးကစၢ်စီၤပၤဟီဒီးတဲဘၣ်န့ၢ်ဝဲဒၣ်ဖုသီခါဒီးဂုၢ်ပယိၤဖးဒိၣ်အဒီမါဝၤခံဂၤန့ၣ်, နသုဟဲသၢဂၤအံၤ နသုဟဲမၤတၢ်မနုၤလဲၣ်, နသုဟဲကၠီၤဒီးဖိသၣ်တဂၤမ့ၢ်သုတၢ်လိၣ်တမံၤမံၤဧါ. ဒီးဖဲန့ၣ်ဟီဒ်န့ၣ်န့ၣ် မ့မ့ၢ်လၢဂုၢ်ပယိၤဖးဒိၣ် အပိာ်ခွါတဂၤန့ၣ်ဒီး တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ပဟဲကၠီၤန့ၢ်နၤဖိသၣ်တဂၤလီၤ. ခဲကနံၣ် ပဝဲဒီမါဝၤခံဂၤန့ၣ် ဖိသၣ်ဖိခံဂၤဒီး ပတကွၢ်လၢၤဘၣ်, ပကွၢ်ထွဲတကဲလၢၤဘၣ်. ခီဖျိလၢပအိၣ်လၢကစၢၢ်ခိၣ်ကလိကျါ ပတၢ်တအိၣ်တၢ်တယၢၤဘၣ်, ပဘၣ်ကွၢ်ထွဲဖိသၣ်တဂၤအံၤနးဒိၣ်မးလီၤ. လၢတၢ်ဂ့ၢ်ဒ်အံၤအဃိန့ၣ်န့ၣ် ခဲကနံၣ်ပကဟဲက့ၤဟ့ၣ်လီၤနၤဖိသၣ်တဂၤအံၤ ဒ်သိးနကကွၢ်လုၢ်ဒိၣ်လီၤက့ၤအီၤ. ဒီးကစီၤပၤန့ၣ် တုၤလၢအဝဲနၢ်ဟူလီၤဝဲဒၣ်ပှၤဒီမါဝၤခံဂၤန့ၣ် ဟဲတဲဝဲတၢ်ကတိၤယါန့ၣ်ဘျီဒီး ကစီၤပၤန့ၣ်သူၣ်ခုသးခုနၤ ဒီးဝဲဒီးလီၤကီသးဖိဖးယံာ်လံ တဒိးန့ၢ်ဘၣ်ဖိဘၣ်, မါအိၣ်ဃုဂၤလံ, နာ်က့တဒိးန့ၢ်ဘၣ်ဖိနီတဂၤဘၣ်. ဒီးကစီၤပၤန့ၣ်ကွၢ်ဃီၤဝဲဒၣ်လၢဂုၢ်ပယိၤဖးဒိၣ်ဘိန့ၣ် မုၢ်ပှၢ်မဲာ်သၣ်လီၤန့ၣ် ကွၢ်နီၣ်ဝဲဒၣ်ဘၣ်နီၤ, အတဲဘၣ်န့ၢ်ဝဲဒၣ်တၢ်မုၢ်ပှၢ်တဂၤန့ၣ်, တၢ်မုၢ်ပှၢ်တဂၤအံၤ လီၤဂာ်လၢယထံၣ်ဘူးဘၣ်နၤလၢညါလီၤ. လီၤဂာ်လၢယထံၣ်ဘူးဘၣ်နၤလၢပှၢ်ကျါလၢနလဲၤဟ့ၣ်ဒုးအီၣ်လုၢ်နဖိထံ တမ့ၢ်ဧါ, နၤန့ၣ် ပှၤမုၢ်ပှၢ်တဂၤဃီလၢတၢ်တဂၤန့ၣ်တမ့ၢ်ဧါ. ဒီးဂုၢ်ပယိၤဖးဒိၣ်မုၣ်ပှၢ်န့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, မ့ၢ်ကစၢ်စီၤပၤ, ယၤန့ၣ် ယမ့ၢ်ပိာ်မုၣ်ပှၢ်တဂၤဃီလၢနတိယၤလၢပှၢ်ပူၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ကစၢ်စီၤပၤန့ၣ် တဲဘၣ်န့ၢ်က့ၤဝဲဒၣ် ဂုၢ်ပယိၤဖးဒိၣ်မုၣ်ပှၢ်ဒီးဖုပှၢ်ဒီမါဝၤခံဂၤန့ၣ်, သုမ့ၢ်ဟ့ၣ်ယၤဖိသၣ်ဖိခံဂၤဒုး တၢ်ဘျုးဖီခိၣ်တၢ်ဘျုးလီၤ. ဒီးခဲန့ၣ်န့ၣ် သုမ့ၢ်ဟ့ၣ်လီၤက့ၤယၤဖိသၣ်ဖိတဂၤလံန့ၣ်န့ၣ် ယကအံးထွဲကွၢ်ထွဲက့ၤအီၤဂ့ၤဂ့ၤ, ယကကွၢ်လုၢ်ဒိၣ်လီၤအီၤဂ့ၤဂ့ၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစၢ်စီၤပၤန့ၣ်ဒီးဟံးန့ၢ်က့ၤဝဲဒၣ်ဖိသၣ်ဖိတဂၤန့ၣ်, ဒီးဂုၢ်ပယိၤဖးဒိၣ်မုၣ်ပှၢ်န့ၣ် ဟ့ၣ်လီၤက့ၤဝဲဒၣ်ဖိသၣ်ဖိတဂၤန့ၣ် ဆူကစၢ်စီၤပၤအစုပူၤ. ဒီးဖဲလၢဂုၢ်ပယိၤဖးဒိၣ်မုၣ်ပှၢ်တဘိန့ၣ် ဟ့ၣ်လီၤက့ၤဝဲဒၣ်ဖိသၣ်ဖိဆူကစၢ်စီၤပၤအစုပူၤဘျီဒုန့ၣ်န့ၣ်, အဝဲတဲန့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ဖဲလၢယဟ့ၣ်လီၤနၤဖိသၣ်တဂၤအံၤလံန့ၣ်န့ၣ် ယအဲၣ်ဒိးတဲနၤဒ်အံၤလီၤ. နဟံးန့ၢ်ဖိသၣ်ဖိတဂၤအံၤမ့ၢ်ဝံၤန့ၣ်, ဘိးဘၣ်သ့ၣ်ညါလီၤဃုသ့ၣ်ညါက့ၤအပၢ်န့ၣ်အိၣ်တၢ်လီၢ်ဖဲလဲၣ်. ဒီးဖိသၣ်ဖိတဂၤအမိၢ်န့ၣ် အမံၤလၢနီၢ်သီသံ, ဒီးအမိၢ်န့ၣ်သံဝဲဒၣ်လၢကျဲတီၤလိၤခီဖျိလၢ ဂုၢ်အ့ၣ်သံအီၤအဃိသတးလီၤ. ဒီးနဟံးန့ၢ်ဖိသၣ်တဂၤဝံၤလီၢ်ခံန့ၣ် ဃုသ့ၣ်ညါက့ၤဖိသၣ်တဂၤအထူအထံးအပၢ်, ဒီးအဖံအဖု, မ့ၢ်အပၢ်ဒီးအဖံဖုဒုးကလီၤကီက့ၤအီၤဒိၣ်မးလီၤ. ဒီးဖဲလၢနဃုထံၣ်န့ၢ်က့ၤဖိသၣ်ဖိတဂၤ အပၢ်ဒီးအဖံဖုမ့ၢ်ဝံၤန့ၣ် ကိးအီၣ်က့ၤဖိသၣ်ဖိတဂၤအံၤအဖံအဖု, ဒီးကွၢ်ထွဲက့ၤအဝဲသ့ၣ်ဂ့ၤဂ့ၤ. ဒီးတုၤလၢဂုၢ်ဖးဒိၣ်, ပကတဲဂုၢ်ပယိၤမုၣ်ပှၢ် တဲဘၣ်ကစၢ်စီၤပၤယါန့ၣ်ဝံၤလီၤဒီး ကစၢ်စီၤပၤန့ၣ်တဲန့ၢ်ဝဲဒၣ်တၢ်မုၣ်ပှၢ်န့ၣ် မ့မ့ၢ်ကန့ၣ်ခီဒုန့ၣ်န့ၣ် ယကဃုသ့ၣ်ညါက့ၤအထူအထံးဝံၤဘျီဒီး ယကအံးထွဲကွၢ်ထွဲက့ၤအသုဟံၣ်ဖိဃီဖိဂ့ၤဂ့ၤလီၤ. ဒီးဖဲန့ၣ်တုၤလၢဟ့ၣ်လီၤက့ၤဝဲဒၣ်ဖိသၣ်ဖိတဂၤန့ၣ်လၢကစၢ်စီၤပၤအစုပူၤဝံၤလီၤဒီး ဂုၢ်ဖးဒိၣ်မုၣ်ပှၢ် ဂုၢ်ဖးဒိၣ် ပယိၤမုၣ်ပှၢ်ဖုပှၢ်ဒီမါဝၤခံဂၤန့ၣ် တဲဘၣ်န့ၢ်ကစၢ်စီၤပၤန့ၣ်, မ့မ့ၢ်ခဲအံၤဟီဒီး ပတၢ်ဂ့ၢ်တၢ်ကျိၤပတၢ်လိၣ်ဘၣ်ဒီးဝံၤလံ ပကက့ၤက့ၤလၢပအိၣ်တၢ်လီၢ်ပတၢ်ဆိးတၢ်လီၢ်လီၤနီၤ. ကစၢ်စီၤပၤန့ၣ်တဲန့ၢ်အဝဲသ့ၣ်န့ၣ် တၢ်ဘျုးတၢ်ဖှိၣ်ဒိၣ်မးလီၤ လၢနသုဟဲကၠီၤန့ၢ်ယၤဖိသၣ်တဂၤ. အဃိသတးန့ၣ်န့ၣ် ခဲန့ၣ်ဒုးတၢ်ဘျုးဖီခိၣ်တၢ်ဘျုးလီၤ. ဒီးဖဲန့ၣ်ဝံၤလီၢ်ခံန့ၣ် ဂုၢ်ပယိၤဖးဒိၣ်မုၣ်ပှၢ်ဖုပှၢ်န့ၣ်ဒီးက့ၤက့ၤဝဲဒၣ်ဒီးဖုသီခါလၢတၢ်လီၢ်တၢ်ကျဲ. ဒီးတုၤလၢအဝဲသ့ၣ်က့ၤက့ၤလၢကျဲဝံၤလီၤဒီး ဖုသီခါန့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤမုၣ်ပှၢ်ဖုပှၢ်န့ၣ်နီၤ, ဝံသးစူၤလီၤ ယၤဒုးယမၤတၢ်ကမၣ်ဖးဒိၣ်လၢနသုဖီခိၣ်, ယနာ်လၢသုကပျၢ်ဘၣ်ယတၢ်ကမၣ်. ဒီးမ့မ့ၢ်လၢဂုၢ်ပယိၤဖးဒိၣ်မုၣ်ပှၢ်ဖုပှၢ်ခံဘိန့ၣ် တဲဘၣ်န့ၢ်ဝဲဒၣ်ဖုသီခါန့ၣ်, မ့မ့ၢ်ကန့ၣ်ခီဒုန့ၣ်န့ၣ် ပပျၢ်နတၢ်ကမၣ်သ့လီၤ. သနာ်က့အီၤန့ၣ် ပဝဲဒီမါဝၤခံဂၤ ပကက့ၤက့ၤလၢပတၢ်အိၣ်တၢ်ဆိးလီၢ်လၢပှၢ်ပူၤလီၤ. ဒီးဖဲန့ၣ်တုၤလၢသုသ့ၣ်တဲသကိးဒၣ်ဝံၤလီၢ်ခံဘျီဒီး ဂုၢ်ပယိၤဖးဒိၣ်ဒီမိၢ်ဖးခံဘိန့ၣ် က့ၤက့ၤဝဲဒၣ်လၢတၢ်လီၢ်တၢ်ကျဲ, မ့မ့ၢ်လၢဖုသီခါဒီးက့ၤက့ၤဝဲလၢအဖၠၣ်လၢတၢ်အိၣ်တၢ်ဆိးလီၢ်န့ၣ်လီၤ. ဒီးလၢလီၢ်ခံအီၤဒုန့ၣ်န့ၣ် ကစီၤပၤန့ၣ် လူၤဃုသ့ၣ်ညါက့ၤဝဲဒၣ်ဖိသၣ်ဖိတဂၤန့ၣ် အပၢ်ဒီးအဖံအဖုအိၣ်တၢ်လီၢ်ဖဲလဲၣ်နီၤ. ကစီၤပၤန့ၣ်ဒီးလူၤဃုစးက့ၤဝဲဒၣ်နီၤ. ဒီးလူၤဃုစးက့ၤဝဲဒၣ်ဖိသၣ်ဖိတဂၤန့ၣ် အိၣ်တၢ်လီၢ်တၢ်ကျဲ အမိၢ်န့ၣ်မ့ၢ်ဝဲဒၣ်နီၢ်သီသံနီၤ, မၢဝဲဒၣ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် လူၤစးက့ၤဝဲဒၣ်ဖိသၣ်ဖိတဂၤန့ၣ် အပၢ်ဒီးအဖံဖုအိၣ်တၢ်လီၢ်တၢ်ကျဲ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် လူၤစးဝဲဒၣ် ဖိသၣ်ဖိတဂၤ ဝဲဟဲဟ့ၣ်လၢကစီၤပၤအိၣ်, အမိၢ်န့ၣ်မံၤလၢနီၢ်သီသံ, ဘၣ်ဆၣ်အမိၢ်န့ၣ်သံလံ ဂုၢ်အ့ၣ်သံ, မ့ၢ်အပၢ်ဟီဒုန့ၣ်အိၣ်ဖဲလဲၣ်နီၤ, နီၢ်သီသံအဝၤန့ၣ်အိၣ်တၢ်လီၢ်ဖဲလဲၣ် ခဲန့ၣ်ပဟးလူၤဃုလီၤ. ဒီးတုၤလၢကစၢ်စီၤပၤအပျဲၢ်န့ၣ် ဟးလူၤဃုစးဃုစးစးဒၣ်ဘျီဒီး ဖဲန့ၣ်ဘျီဒီး ပကတဲလဲၤလူၤစးဒၣ်ဘၣ်န့ၢ်အတီၤလၢနီၢ်သီသံအဝၤအိၣ်တၢ်လီၢ်နၤနီၤ. လဲၤစးဝဲဒၣ်တုၤလၢနီၢ်သီသံအဝၤအိၣ်တၢ်လီၢ်ဘျီဒုန့ၣ်န့ၣ် နီၢ်သီသံအဝၤန့ၣ်ဒီး အိၣ်ဝဲဒၣ်လၢတၢ်သူၣ်တမုာ်သးတမုာ် အိၣ်ဝဲဒၣ်လၢအဟံၣ်ဃီဒီးအမိၢ်အပၢ်န့ၣ်. ဒီးတုၤလၢကစီၤပၤဟဲစးအီၤ, ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ်ဒီး ဟဲစးအီၤတၢ်ဂ့ၢ်တၢ်ကျိၤကန့ၣ်ဘျီဒုန့ၣ်န့ၣ် နီၢ်သီသံအဝၤန့ၣ် တုၤလၢနၢ်ဟူဝဲဒၣ်တၢ်ကစီၣ်န့ၣ်ဘျီဒီး သူၣ်ခုသးခုနီၤ. ဒီးတုၤလၢသူၣ်ခုသးခုဘျီဒုန့ၣ်န့ၣ် ကစၢ်စီၤပၤအပျဲၢ်သ့ၣ်တဖၣ်န့ၣ် တဲဘၣ်န့ၢ်ဝဲဒၣ်နီၢ်သီသံအဝၤန့ၣ် ခွါဧၢ, ခဲကနံၣ်ဒုး ပဟဲတဲဘၣ်နၤလၢနဖိခွါန့ၣ် အိၣ်လၢကစီၤပၤအိၣ်လီၤ. ဒီးနဖိခွါန့ၣ် ခဲန့ၣ်န့ၣ် ကစီၤပၤကွၢ်ထွဲအီၤဂ့ၤဂ့ၤလီၤ. ခဲန့ၣ်ဟီန့ၣ် ကစၢ်စီၤပၤန့ၣ် မၢဟဲကိးက့ၤနၤ, ဒ်သိးနကလဲၤထံၣ်ဘၣ်နဖိခွါအမဲာ်သၣ်အိၣ်လၢပနူၢ်ပစီၤဝံၤလီၤန့ၣ် နဖိခွါတဂၤန့ၣ် ကစၢ်စီၤပၤကကွၢ်ထွဲက့ၤ ဒီးနၤစ့ၢ်ကီးဒီးနလဲၤအိၣ်ဒီးကစီၤပၤလၢန့ၣ် ကစၢ်စီၤပၤဒုးကပာ်နဖိခွါဒ်သိးအဖိခွါလီၤ. နၤနာ်က့သ့ၣ်န့ၣ် ပာ်နဖိခွါဒ်သိးနဖိခွါလီၤ. ပှၢ်တုၤလၢနီၢ်သီသံအဝၤန့ၣ် နၢ်ဟူလီၤဝဲဒၣ်တၢ်ကတိၤညါဒီး အဝဲလဲၤဝဲဒၣ်လၢကစၢ်စီၤပၤအိၣ်တဘျီဃီလီၤနၤနီၤ. ဒီးနီၢ်သီသံအဝၤန့ၣ် လဲၤဝဲဒၣ်လၢကစၢ်စီၤပၤအိၣ်တဘျီဃီလီၤဒီး တုၤလၢအဝဲလဲၤတုၤလၢကစၢ်စီၤပၤအိၣ်ဘျီန့ၣ် တဲဘၣ်န့ၢ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ယဖိခွါအိၣ်ဖဲလဲၣ်, ဝံသးစူၤ နဲၣ်ပၠးဘၣ်ယၤယဖိခွါယ့ၣ်, ခဲန့ၣ်ဒုးယဘၣ်သးထံၣ်သးယဖိခွါမဲာ်သၣ်သပှၢ်ကတၢၢ်လီၤ. ဒီးဖဲန့ၣ်ဘျီန့ၣ် ကစၢ်စီၤပၤန့ၣ် ကၠီၤလီၤဝဲဒၣ်ဖိသၣ်တဂၤန့ၣ် ဖိသၣ်ဖိတဂၤန့ၣ် အီၣ်တၢ်နုၢ်ထံဃဲဃဲဃဲ. ဒီးဖဲန့ၣ်ဘျီန့ၣ်ဒီး ကစၢ်စီၤပၤန့ၣ် တဲဘၣ်န့ၢ်ဝဲဒၣ်နီၢ်သီသံအဝၤန့ၣ် ခဲန့ၣ်န့ၣ် အဝဲဒၣ်ဖိသၣ်ဖိတဂၤအိၣ်လၢယစုပူၤလီၤ. သနာ်က့အီၤန့ၣ် ယကပာ်ဒ်သိးယဖိခွါလီၤ. ယၤနာ်က့သ့ၣ် ယလိၣ်ဘၣ်ဖိတဂၤယ့ၣ်. နၤနာ်က့ၤသ့ၣ်န့ၣ် နကပာ်ဒ်သိးနဖိခွါ, မ်နကဟဲအိၣ်သကိးဘၣ်ဒီးယၤဒ်လၢကစီၤပၤအနူၢ်ပူၤစီၤပၤပူၤဒ်သိးသိးမး, ပကအိၣ်ဘၣ်သကိးဒ်သိးသိး, နဲန့ၣ်နအိၣ်လၢဒူသဝီန့ၣ် နကအိၣ်ဘၣ်ဘၣ်သ့ၣ်သ့ၣ် နကအိၣ်ဘၣ်ဘၣ်ဖှီၣ်ဘၣ်ယာ်, နမ့ၢ်ဟဲအိၣ်ဒီးယၤန့ၣ် နဖိခွါကအိၣ်ဘၣ်မုာ်မုာ်ခုၣ်ခုၣ် နဖိခွါကအိၣ်ဘၣ်ဘီၣ်ဘီၣ်ညီညီ ကန့ၢ်ဘၣ်တၢ်ကူၣ်ဘၣ်ကူၣ်သ့တၢ်ထူးတၢ်တီၤ နၤနာ်က့ၤစ့ၢ်ကီး နကအိၣ်ဘၣ်ဘီၣ်ဘီၣ်ညီညီလၢလၢပှဲၤပှဲၤလီၤ. ဒီးစးထီၣ်ဖဲန့ၣ်ဘျီဒုန့ၣ် နီၢ်သီသံအဝၤန့ၣ်ဒီးအိၣ်က့ၤဝဲဒၣ်ဒီးကစီၤပၤ ခီဖျိလၢကစီၤပၤကိးအိၣ်, ဒီးအိၣ်ဝဲဒၣ်ဒီးအဖိခွါဒ်သိးသိး, စးထီၣ်မုၢ်တနံၤဖဲန့ၣ်ဒီးဆူညါဘျီဒုန့ၣ်န့ၣ် နီၢ်သီသံအဝၤဒီးအဖိခွါန့ၣ် အိၣ်ဘၣ်က့ၤဝဲဒၣ်လၢကစီၤပၤခီၣ်ထံးဒ်သိးသိးန့ၣ်လီၤ. တၢ်တဲပူတယုၢ်ဒုကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်, လၢတၢ်တဲတၢ်လၢပျၢၤတယုၢ်မ့ၢ်လဲၤသးလၢတဘျုးတစီ အခီပညီမ့ၢ်တလၢပှဲၤဘၣ်မ့ၢ်ဂ့ၤ, တၢ်ပိၢ်တၢ်တဲလီၤတိၢ်လီၤတဲာ်မ့ၢ်ဂ့ၤန့ၣ် မ့ၢ်အိၣ်ဒီး ယနာ်လၢဒီပုၢ်ဒီဝဲၢ်ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်, ဒီးယစံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲယတၢ်တဲပူတၢ်လၢပျၢၤဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်က့ၤပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.